ဒီး request န့ၣ် ယ live န့ၣ် စးလီၤ လၢအသီတရၣ်ယဖဲတဘၣ် နတၢ်ဟဲ join လၢယၤ ကၠီတရၣ်, ယ request နၤတမံၤမး, ကၠီတရၣ်ဧၢ, နတၢ်တခါန့ၣ်ယၤ, ယ request နၤတမံၤမးလဲၣ်. Right then off camera. I did. န့ၣ်, finally. Okay, let's start. မ့ၢ်, မ့ၢ်, မ့ၢ်. ကဲ, နံၤဟါလၢအဂ့ၤ. ကဲ, မ့ၢ်, မ့ၢ်. ပကတဲပတၢ်ဂ့ၢ်အခိၣ်တီန့ၣ် ဘၣ်ဃးဒီးလၢ ပကတဲလဲၣ်, ပမ့ၢ်ကက့ၤလၢ ပမ့ၢ်ကွၢ်က့ၤလၢ KNU ခိၣ်နၢ်သ့ၣ်တဖၣ်အတၢ်လဲၤဝဲ federal democracy အကျဲဝဲန့ၣ် ပကဘၣ်က့ၤတဲက့ၤဒီး independent လီၤ. ပမ့ၢ်တတဲက့ၤဒီး independent ဘၣ်န့ၣ်န့ၣ် federal democracy အကျဲအံၤန့ၣ်န့ၣ် အဝဲ ပကလဲၤတၢ်ကျဲဒ်လဲၣ်န့ၣ် ပတထံၣ်ဧါန့ၣ်ဘၣ်. လဲၤတၢ်ကျဲဒ်လဲၣ်, အဝဲသ့ၣ်တဖၣ်အ decision န့ၣ်အိၣ်သးဒ်လဲၣ် ဒီးကလဲၤဝဲဒ်လဲၣ်ခါဆူညါန့ၣ်န့ၣ် ဖျါဒ်သိးလၢ ထံဖိကီၢ်ဖိတနီၤန့ၣ်တနၢ်ပၢၢ်ဝဲ ဒီးပထံၣ်ဘၣ်လၢ ကၠိကီၢ်တနီၤနီၤဒၣ်လဲာ်န့ၣ်န့ၣ် ခိၣ်နၢ်လၢထံလီၢ်ကီၢ်ပူၤတနီၤနီၤဒၣ်လဲာ်န့ၣ်န့ၣ် ဟ့ၣ်ဝဲတၢ်သိၣ်လိဘၣ်ဃးဒီး federal democracy လီၤ. ဒီးထံကီၢ်တဘ့ၣ်အံၤန့ၣ်န့ၣ် ကညီကီၢ်တဘ့ၣ်အံၤန့ၣ်န့ၣ် အဝဲစ့ၢ်ကီးန့ၣ် ပအဲၣ်ဒိးပာ်ဖှိၣ် အဝဲသ့ၣ်တဖၣ်အဲၣ်ဒိးက့ၤပာ်ဖှိၣ်က့ၤဝဲဒ်သိး federal democracy လီၤ. အဃိသတးဘၣ်ဃးဒီးလၢ federal democracy ပမ့ၢ်တဲ federal democracy န့ၣ်န့ၣ် ပကဘၣ်က့ၤ compare က့ၤဒီး independent လီၤ. ဘၣ်မနုၤန့ၣ် ပကညီဖိန့ၣ်န့ၣ် ပကဘၣ်လဲၤလၢ federal democracy ဧါ, ပကဘၣ်လဲၤလၢ independent ဧါန့ၣ်န့ၣ် အဝဲန့ၣ်န့ၣ် မ့မ့ၢ်ဒၣ်လၢကီၢ်သူလ့ၤဖိဒ်နၢ်ပၢၢ်လံ, ပှၤကီၢ်သူလ့ၤဖိန့ၣ်န့ၣ် မ့မ့ၢ်ဒၣ်လၢကညီလၢအသ့ၣ်ညါဝဲ federal democracy, independent အဂ့ၢ်န့ၣ် ပကဘၣ်လဲၤဒီး independent ဒ်လဲၣ်န့ၣ်န့ၣ် သ့ၣ်ညါဝဲလံ. အဃိသတး ပကဘၣ်တဲက့ၤတၢ်ဂ့ၢ်လၢဘၣ်ဃးဒီးလၢ federal democracy ခိၣ်နၢ်သ့ၣ်တဖၣ် အတၢ်လဲၤကျဲလီၤ ကၠီသရၣ်. အဃိသတးန့ၣ်န့ၣ် လၢအဆိန့ၣ်ဝဲ ကၠီသရၣ် ယအဲၣ်ဒိးဖးယဲလံာ်စီဆှံတဆၢဘၣ်နီၤ, ဘၣ်ဃးဒီးလၢ ပဝဲသ့ၣ်တဖၣ် ကီၢ်သူလ့ၤန့ၣ်န့ၣ် မ့ၢ်ဝဲကီၢ်တဘ့ၣ်လၢ ပှၤကညီဖိ ကီၢ်ခိၣ်ဘၣ်အူကၠံစ့ၢ်ကီး မိၣ်န့ၢ်သးလီဝဲ ဒီးအဲၣ်ဒိးဟ့ၣ်အပှၤကလုာ် ကညီကလုာ်လၢကဘၣ်အိၣ်ဒီးအထံအကီၢ်လၢပကီၢ်လၢကီၢ်သူလ့ၤ, အဝဲန့ၣ်ကီၢ်ခိၣ်ဘၣ်အူကၠံ အိၣ်ဒီးအတၢ်ပညိၣ်ဖးဒိၣ်က့. အဃိသတးန့ၣ်န့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလၢအဆိကတၢၢ်န့ၣ်န့ၣ် ယအဲၣ်ဒိးဖးယဲလံာ်စီဆှံတဆၢဘၣ်နီၤ. 1 ကရံၣ်သူး အဆၢဒိၣ် 13 အဆၢဖိ 4 ဒီးဆူညါဘၣ်နီၤ. အဝဲန့ၣ်န့ၣ် စံးဝဲတၢ်အဲၣ်တၢ်ကွံ, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အသးဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်တၢ်အၢတၢ်သီဘၣ်, အသးတခုလၢတၢ်တတီတလိၤအပူၤဘၣ်, အသးတခုလၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. ဒိတၢ်ခဲလၢာ်, နးတၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံ, တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအကျိာ်ကပူၤကွံာ်, ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. အဂ့ၢ်ဒ်အံၤ, ပသ့ၣ်ညါတၢ်တနီၤဧိၤ, ဒီးပကတိၤတၢ်လၢဝံအကျိာ်တနီၤလီၤ. မ့မ့ၢ်တုၤတၢ်လၢတၢ်ပှဲၤဟဲဝဲဒီး တၢ်တနီၤမ့ၢ်န့ၣ် တၢ်တနီၤန့ၣ်ကပူၤကွံာ်ဝဲလီၤ. လၢယမ့ၢ်ဖိသၣ်န့ၣ် ယကတိၤတၢ်ဒ်ဖိသၣ်အသိး, ယနၢ်ပၢၢ်တၢ်ဒ်ဖိသၣ်အသိး, ယကူၣ်တၢ်ဒ်ဖိသၣ်အသိးလီၤ. မ့မ့ၢ်တုၤယသးပှၢ်ထီၣ်ဒီး ယကွံာ်တ့ၢ်ကွံာ်ဖိသၣ်အတၢ်န့ၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ ယထံၣ်ဘၣ်တၢ်လၢမဲာ်ထံကလၤလၢအတဖျါဘၣ်, မ့မ့ၢ်ခဲကိာ်န့ၣ် လၢမဲာ်သကိးမဲာ်လီၤ. မ့မ့ၢ်ခဲကိာ်န့ၣ် လၢမဲာ်သကိးမဲာ်လီၤ. ခဲကနံၣ်အံၤ ယသ့ၣ်ညါတၢ်တနီၤ, မ့မ့ၢ်ခဲကိာ်န့ၣ် ယတသ့ၣ်ညါတ့ၢ်တၢ် ဒ်တၢ်ယသ့ၣ်ညါ, တၢ်သ့ၣ်ညါထံယၤအသိးန့ၣ်လီၤ. ဒ်တၢ်သ့ၣ်ညါထံယၤအသိးန့ၣ်လီၤ. ဒီးခဲကနံၣ်အံၤ တၢ်မုၢ်လၢ်တၢ်အဲၣ်တၢ်ကွံန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ကဲ, ယဖးဒ်ဝံၤလံ, ဒီးဒ်ပနၢ်ပၢၢ်အသိး, ပထံပကီၢ်တဘ့ၣ်ဒ်ကဘၣ်အိၣ်ပှဲၤဒီးတၢ်အဲၣ်တၢ်ကွံလီၤ. မ့ၢ်တအိၣ်ဒီးတၢ်အဲၣ်တၢ်ကွံန့ၣ်န့ၣ် ကအိၣ်ပှဲၤဒီးဒၣ်ဒီး တၢ်အ့ၣ်လိာ်ဆိးက့လိာ်, တၢ်ထီဒါလိာ်အသးသ့ၣ်တဖၣ်လီၤဘၣ်နီၤ. အဃိသတးလၢယကတဲက့ၤယဲ ဘၣ်ဃးဒီးလၢ ပကတဲ federal democracy အဂ့ၢ် လၢခိၣ်နၢ်သ့ၣ်တဖၣ်အသးလီလဲၤဝဲ, လဲၤဝဲ federal democracy အဂ့ၢ် ခိၣ်နၢ်သ့ၣ်တဖၣ်န့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် သ့ၣ်ညါဝဲ ကီၢ်ခိၣ်ဘၣ်အူကၠံန့ၣ်န့ၣ် ဖီၣ်လီၤတၢ်စုကဝဲၤလၢတၢ်ဂ့ၢ်မနုၤလဲၣ်, ဒီး KNDO, KNLA ဂဲၤဆၢထၢၣ်လၢ သုးမုၢ်တဖုန့ၣ်န့ၣ် ဂဲၤဆၢထၢၣ်လၢ တၢ်ဂ့ၢ်မနုၤလဲၣ်, အ decision ဒ်လဲၣ်န့ၣ်န့ၣ် ခိၣ်နၢ်ခဲလၢာ်ဖီၣ်တၢ်စုကဝဲၤသ့ၣ်တဖၣ်စ့ၢ်ကီးန့ၣ် သ့ၣ်ညါဝဲ, ဒီးခိၣ်နၢ်လၢအပၢတၢ်စ့ၢ်ကီးန့ၣ် ပမ့ၢ်ကွၢ်က့ၤန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ဖီၣ်ဝဲဒၣ်ကီၢ်ခိၣ်ဘၣ်အူကၠံ အတၢ် president လွံၢ်ထံၣ်တမ့ၢ်ဧါ, ဒီးလဲၤဝဲလီၤတမ့ၢ်ဧါ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢ ခိၣ်နၢ်သ့ၣ်တဖၣ် ဖီၣ်ဝဲဒ်ဖီၣ်ဝဲဒ် ပကတဲ ခိၣ်နၢ်လၢပာ်ဆီလီၤတဲာ်ဝဲ ဘၣ်ဆၣ်အတၢ်လဲၤကျဲတခါအံၤန့ၣ်န့ၣ် အကၠီသရၣ်နၤတဂၤအံၤန့ၣ်န့ၣ် နဆိကမိၣ်ဒ်လဲၣ်, နထံၣ်ဒ်လဲၣ် ဘၣ်ဃးဒီးလၢ federal ကျဲတခါအံၤန့ၣ် ခိၣ်နၢ်သ့ၣ်တဖၣ်လဲၤဝဲလံ. အဃိသတးန့ၣ်န့ၣ် လဲၤဝဲလၢကျဲ ဒီးခါဆူညါန့ၣ်န့ၣ် အကတၢၢ်တၢ်မနုၤလဲၣ်ဝဲနီၤ, နကပဲာ်ထံနီၤဖးဖဲန့ၣ်ဧါ. မ့ၢ် ယဲယအဲၣ်ဒိးပဲာ်ထံနီၤဖးဒ်အံၤ, ခိၣ်နၢ်အတၢ်လဲၤကျဲဝဲအံၤဒ်န့ၣ် အဝဲဒၣ် ပက့ၤသ့ၣ်နီၣ်ထီၣ်က့ၤဝဲဒၣ် တၢ်ဂ့ၢ်လၢအပူၤကွံာ်န့ၣ်အိၣ်ဝဲဒၣ် ဒီဒူၣ်ဒီထၢ, လၢ ပဖုလၢညါ ပကီၢ်ခိၣ်စီၤဘးအူကၠံလဲၤတ့ၢ်ဝဲမၤတ့ၢ်ဝဲ ပှၤခံဂၤလၢ အမ့ၢ်ဝဲဒၣ်ဖုစၢ်ဖိသ့ၣ် ဒီး ပဖုကီၢ်ခိၣ်စီၤဘးအူကၠံအတၢ်လဲၤကျဲ ခီဖျိလၢ ပဖုစၢ်ဖိသ့ၣ်န့ၣ် အဝဲက့ၤဖီၣ်လီၤစုဒီး ပတဲမး ဘၣ်ဃးလၢ federal လၢအမၤသကိးတၢ်ဒီး ပတဲမး ဒုၣ်ဒါလီၤ. ဖဲအံၤန့ၣ် အဝဲဒၣ် ခီဖျိလၢ က့ၤမၤသကိးလီၤဒုၣ်ဒါန့ၣ် ပမ့ၢ်တဲတၢ်ကတိၤလၢဖုၣ်န့ၣ် ဖဲန့ၣ် ပှၤလၢ တီခိၣ်ရိၣ်မဲလၢသုးလၢသံၣ်တဖၣ်န့ၣ် မ့ၢ်ဒၣ် KNDO ဖဲန့ၣ် ယထံၣ်ဘၣ်လၢအမ့ၢ်ဝဲဒၣ် KNDO တဖု ဒီး သုးလၢ ဂၤဒုန့ၣ် တဖျါဘၣ်ယၤလီၤတံၢ်လီၤဆဲးဘၣ် နဖျါ မံသးဖျါဒိၣ်ကတၢၢ်မ့ၢ်ဒၣ် KNDO တဒူၣ်လီၤ. ဒီး KNDO န့ၣ် ဖဲ 1948 အဝဲန့ၣ်န့ၣ် ပှၤကညီသ့ၣ်တဖၣ်န့ၣ် ပှၤမၤဆါအီၤဖဲန့ၣ်န့ၣ် ပှၤပိာ်မုၣ်န့ၣ် ပှၤမၤ ပှၤဖီၣ်ဆူၣ်အီၤ ပှၤပိာ်မုၣ်န့ၣ် ပှၤမၤဆါအီၤ ပကလဲၤထံဖိကီၢ်ဖိန့ၣ် ပှၤဃူလီၤအီၤဟံၣ်ဖဲန့ၣ်န့ၣ် ပှၤကညီန့ၣ်န့ၣ် ဘၣ်တူၢ်ဘၣ်ဝဲ ဖဆပလအဂ့ၢ် ဖဆပလဖဲန့ၣ်န့ၣ် ပကလဲၤ တူၢ်ဘၣ်ဝဲ ဆူၣ်မဲာ်ကဲမဲာ်လီၤဘၣ်နီၤ. ဖဲန့ၣ်န့ၣ် ပှၤမၤသံဝဲပှၤကညီန့ၣ်န့ၣ် ဆူၣ်မဲာ်ကဲမဲာ်လီၤ. ဖဲန့ၣ် ဖဆပလစိ မ့ၢ်ကၠီသရၣ်. အဃိန့ၣ်ဒီး တၢ်ဝဲအံၤန့ၣ် ဘၣ်အူကၠံအနီၢ်ကစၢ်ထံၣ်ဝဲလံ federal ဝံၤ federal democracy ခါဝံၤန့ၣ် တမ့ၢ်ဝဲ ယအဲၣ်ဒိးတဲန့ၣ် တမ့ၢ်ဝဲဒၣ် ကီၢ်ပယီၤဒီတဘ့ၣ်ညါအ federal democracy ဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ်ထဲ ခိၣ်နၢ်တဂၤခံဂၤသၢဂၤလၢအလဲၤဒီး ကဲထီၣ် နီၣ်ထီဘိလၢ ဖဲန့ၣ် နီၣ်ထီဘိလၢ ကၠိဆၢကတီၢ်န့ၣ်မ့ၢ်ဒၣ် နေဝင်းသ့ၣ် အဂီၢ်လီၤ. ယထံၣ်ဒ်န့ၣ်လီၤ. အဝဲန့ၣ် ပမ့ၢ်ကွၢ်က့ၤလၢကီၢ်ခိၣ်ဘၣ်အူကၠံန့ၣ်န့ၣ် ပဃဲဒ်လဲၣ် ဃ့က့ၤ ဃ့ထီၣ်ဝဲလၢ British လၢပှၤကညီထံကီၢ်လၢပှၤကပာ်ပနီၣ်အီၤန့ၣ်မ့ၢ်နီၤ. ဖဲန့ၣ်န့ၣ် ပှၤတလဲၤခီၣ်ဘၣ်. ပှၤတလဲၤခီၣ်ပယီၤ တကိးလါန့ၣ် အတၢ်တစံးဆၢက့ၤအီၤဘၣ်. ဖဲန့ၣ်န့ၣ် အဝဲမ့ၢ်သ့ၣ်ဆါန့ၣ်တဲဝဲလံ သုမ့ၢ်တစံးဆၢက့ၤပှၤန့ၣ်န့ၣ် အဝဲန့ၣ်န့ၣ် တၢ်မၤအိၣ်န့ၣ် ပကဘၣ်မၤလီၤကီၢ်ခိၣ်ဘၣ်အူကၠံန့ၣ်တဲဝဲလီၤ. ဒီးကီၢ်ခိၣ်ဘၣ်အူကၠံန့ၣ်န့ၣ် အဝဲစးလီၤဝဲအတၢ်ဖံးတၢ်မၤလၢအမ့ၢ်ဝဲပှၤကညီဖိအဂၤ 40,000 ဘျဲၣ်န့ၣ်န့ၣ် ပဃ့ထံ ပဃ့ကီၢ်ဘၣ်နီၤ ဘၣ်ဃးဒီးလၢအဝဲန့ၣ်တၢ်ဂ့ၢ်န့ၣ် ဒီးဖဲ စၣ်ဖိသ့ၣ်တဖၣ်စ့ၢ်လီၤန့ၣ်န့ၣ် စၣ်ဖိသ့ၣ်တဖၣ်စ့ၢ်လီၤန့ၣ် ဖဲန့ၣ် KYO ပာ်နီၤ KYO ပာ် Karen Young Organization ပာ် ဖဲန့ၣ် KYO စၢ်ပာ် အဝဲန့ၣ်န့ၣ် ဖဲန့ၣ်န့ၣ် လါ July 10 ပှဲၤသီလဲၣ် ဒီးလၢခံအသီ 10 ဘျဲၣ်ဘျဲၣ်ဒဲးန့ၣ်န့ၣ် ကီၢ်ခိၣ်ဘၣ်အူကၠံန့ၣ် အဝဲဖှဲးလီၤက့ၤအပှၤတဖု ဒီးခိၣ်နၢ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် က့ၤ ပဃဲလဲၣ် က့ၤဖှဲးလီၤက့ၤ KNU က့ၤဖှဲးလီၤက့ၤ KNU ဒီးပဃဲလဲၣ် အဝဲန့ၣ်ခါဒ်ပဃဲလဲၣ် န့ၣ်ခါ independent အဂ့ၢ်ဘၣ်နီၤ OK ဘၣ်လံ အဃိသတး ပထံၣ်ဘၣ်လၢခိၣ်နၢ်သ့ၣ်တဖၣ်လဲၤဝဲ federal democracy လၢခိၣ်နၢ်လၢကီၢ်ခိၣ်ဘၣ်အူကၠံတဖု စၣ်ဖိသ့ၣ် စၣ်ဖိသ့ၣ်မၤဝဲ ဒီးကီၢ်ခိၣ်ဘၣ်အူကၠံန့ၣ်န့ၣ် တဘၣ်သးဘၣ်ဒီး ကီၢ်ခိၣ်ဘၣ်အူကၠံန့ၣ်န့ၣ် အဝဲမၤအဂုၤက့ၤအခံ ဝံၤဒီးန့ၣ်န့ၣ် တုၤဒၣ်လဲာ်ဟးလီၤက့ၤလၢ ဝန်ကြီး ဝန်ကြီး ဝံၤဒီးန့ၣ်န့ၣ် အဝဲက့ၤမၤက့ၤဒၣ် KNU လၢအမ့ၢ် က့ၤ ဖွဲ့စည်းလီၤက့ၤ KNU လၢအမ့ၢ်ဝဲ ပကလဲၤကတူၢ်လီၤထံတူၢ်လီၤကီၢ်လၢ ပကမၤန့ၢ်ထံမၤန့ၢ်ကီၢ်အဂီၢ် က့ၤတူၢ်လီၤက့ၤဝဲ KNU မ့ၢ်နီၤ. ဖဲန့ၣ်န့ၣ် အခဲပကဘၣ်ဃဲၤက့ၤလၢအခဲခိၣ်နၢ်သ့ၣ်တဖၣ် လၢအခဲအိၣ်မူခိၣ်နၢ်သ့ၣ်တဖၣ်မ့ၢ်နီၤ. လၢန့ၣ်န့ၣ် ဖဲန့ၣ်အကျါန့ၣ်န့ၣ် ယထံၣ်ဘၣ်ယဲခိၣ်နၢ်လၢဟ့ၣ်ဝဲဘၣ်ဃးဒီး federal democracy အကျဲန့ၣ်န့ၣ် ယထံၣ်ဘၣ်ယဲ ပဖုသမိထွန်း ပဖုသမိထွန်း ဖဲပျးဝဲဘၣ်ဃးဒီးလၢ federal democracy အဂ့ၢ် ဒီးအဝဲ support ဝဲ ဟးလဲၣ်ဃာ်ဝဲဘၣ်ဃးဒီးလၢ ဟဲထသးမှံ မၤဝဲ federal democracy ဖဲန့ၣ်န့ၣ် 1953 နောက်ပိုင်းန့ၣ်န့ၣ် ပဃဲလဲၣ် တဲဝဲလၢ ဟဲထသးမှံန့ၣ်န့ၣ် လဲၤ အဝဲဆှၢနုာ်ဝဲအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်န့ၣ် အပှၤကလုာ်ကညီခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဝဲ ဟဲထသးမှံအကျဲန့ၣ်န့ၣ် ဟဲထသးမှံအကျဲတူၢ်လိာ်ဝဲအဃိသတးန့ၣ် အဝဲဟးလဲၣ်ဃာ်ဝဲလၢအစိၤဆၢကတီၢ် က့ၤ compare က့ၤဝဲလၢစိၤဆၢကတီၢ် ပှၤမၤဝဲ federal democracy ဝဲ ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤလၢကညီအ history န့ၣ်န့ၣ် ဟဲထသးမှံအံၤန့ၣ်န့ၣ် တမ့ၢ်ဝဲပှၤလၢတခါန့ၣ်ဘၣ်. တမ့ၢ်ဝဲ ပမ့ၢ်ကွၢ်က့ၤလၢကညီ history နီၤ ကညီ history လၢကီၢ်ခိၣ်ဘၣ်အူကၠံအတၢ်လဲၤကျဲန့ၣ်န့ၣ် ဟဲထသးမှံအံၤန့ၣ် တမ့ၢ်ဝဲပှၤလၢ ပကတဲဒ်လဲၣ် အမၤတၢ် မၤတၢ်လၢအပှၤကလုာ်အဂီၢ်ဘၣ်. မ့မ့ၢ်လၢဝဲပပှၤကညီအ history န့ၣ် ဟဒၤသးမူအံၤန့ၣ် မ့ၢ်ပှၤတဂၤလၢအက့ၤဟ့ၣ်လီၤတၢ်လၢ နေဝင်းအစုပူၤ, အန့ၣ်န့ၣ် ပကညီအ history အဃိသတးန့ၣ်န့ၣ် မ့မ့ၢ်ဒၣ်လၢအဖိသမံးထွန်း အဝဲ highlight ဃာ်ဝဲလၢ ဟဒၤသးမူ မၤဃာ်ဝဲ ပဃဲလဲၣ် အ federal democracy န့ၣ်န့ၣ် ပှၤတူၢ်လိာ်အီၤ အဝဲန့ၣ်န့ၣ် ယတဲတၢ်အဖီခိၣ်န့ၣ်န့ၣ် အိၣ်ဒီးလၢအဝဲတၢ်စံးတၢ်ကတိၤလၢဘၣ်ဃးဒီးလၢ ဖဲ ကညီတၢ်ပၢၢ်ဆၢအမုၢ်နံၤန့ၣ် အဝဲပှၤသူကွၢ်အီၤ မၤအီၤ interview န့ၣ် အဝဲတဲက့ၤဝဲဖဲန့ၣ်နီၤ. ဒီးန့ၣ်န့ၣ် ယအဲၣ်ဒိးသူကွၢ်ဝဲ ပပှၤကညီသ့ၣ်တဖၣ် မ့မ့ၢ်ဒၣ်ဖဲ အဖိ သမံးထွန်းတဲဝဲဒီး federal အကျဲဝဲန့ၣ်ဒီး အခဲ federal အကျဲပကလဲၤဝဲန့ၣ်န့ၣ် မ့ၢ်တၢ်ဒ်သိးသိးဧါ. ယတဲတၢ်အခီပညီစ့ၢ်န့ၣ်န့ၣ် မ့မ့ၢ်ဒၣ်လၢကညီအ history န့ၣ်န့ၣ် ဟဒၤသးမူန့ၣ်န့ၣ် မ့ၢ်ပှၤတဂၤလၢအက့ၤပာ်လီၤစုကဝဲၤလီၤပယီၤလံ, မ့ၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ပဖုသမံးထွန်း မ့ၢ် highlight ဃာ်ဝဲ လၢဟဒၤသးမူ အ federal democracy ဒီး အဝဲမ့ၢ်ဖီၣ်လီၤက့ၤဝဲဒီး ဆဲးလဲၤက့ၤဝဲဒ်ကျဲဝဲန့ၣ်န့ၣ် ဝဲပပှၤကညီဖိ ကီၢ်သူလ့ၤဖိ ဒီး သုးမုၢ်သံၣ်ဘိဒီးသုးခိၣ်သုးနၢ်သ့ၣ်တဖၣ်န့ၣ် ကဘၣ်ဆိကမိၣ်တၢ်ဝဲန့ၣ်လၢ ကျဲဝဲန့ၣ်န့ၣ် မ့ၢ်ကျဲအဘၣ်ဧါ, ဒီး မ့ၢ်ကျဲတဘိလၢ ကျဲအသီတဘိ federal democracy ကျဲအသီတဘိဧါ, မ့တမ့ၢ်ဒီးကျဲအလီၢ်လံၤဧါဒီးကျဲအဘၣ်လီၤ. ယအဲၣ်ဒိးသံကွၢ်တၢ်ဝဲန့ၣ်လီၤ. ဘၣ်မနုၤအဃိလဲၣ်န့ၣ်န့ၣ် ထံကီၢ်တဘ့ၣ်ပကတူၢ်လီၤန့ၣ်န့ၣ် အဝဲလိၣ်ဝဲကညီ population, ပှၤကညီအ population ဒီးသုးမုၢ်ဒိၣ်အနီၣ်ဂံၢ် အဝဲန့ၣ်မ့ၢ်ဝဲတၢ်အကါဒိၣ်လၢထံတဘ့ၣ်ကီၢ်တဘ့ၣ်ပကတူၢ်လီၤအီၤ ဒီးကဘၣ်အိၣ်ဒီးထံကီၢ် အမဲာ်သၣ်မ့ၢ်နီၤ. အဃိသတးန့ၣ်န့ၣ် ယဲန့ၣ်န့ၣ် ယအဲၣ်ဒိးသံကွၢ်ဝဲထံဖိကီၢ်ဖိသ့ၣ်တဖၣ်လၢ federal တခါအံၤန့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်လဲၤဝဲ ဒီးတကးဒံးဘၣ်ယအဲၣ်ဒိး ပာ်ဖျါထီၣ်လၢပကညီသးစၢ် leadership အခဲလၢပဂဲၤပျုၢ်တၢ်လၢ ထံသဘျ့ကီၢ်သဘျ့ဧါ, မ့တမ့ၢ်ဒီးလၢကီၢ်ပယီၤဒီဘ့ၣ်အထံသဘျ့ကီၢ်သဘျ့ဧါမ့ၢ်နီၤ. ဘၣ်ဆၣ်ယဆိကမိၣ် အအါဒ်ကမ့ၢ်တၢ်လၢထံသဘျ့ကီၢ်သဘျ့ကီၢ်သဘျ့လီၤမ့ၢ်နီၤ. အဝဲန့ၣ်မ့ၢ်လၢ ပတဲ ပ based on the လၢပကလဲၤ federal democracy အဖီခိၣ်မ့ၢ်နီၤ. ဒ်န့ၣ်န့ၣ် ယအဲၣ်ဒိးတဲဘၣ်ဃးဒီး လၢတခါန့ၣ်န့ၣ် okay, federal democracy အကျဲအံၤန့ၣ်န့ၣ် ပမ့ၢ်က့ၤကွၢ်က့ၤခိၣ်နၢ်သ့ၣ်တဖၣ်အတၢ်လဲၤကျဲန့ၣ် ပမ့ၢ်လဲၤထဲဒ်ပပှၤကညီအ history န့ၣ်န့ၣ် တလၢထီၣ်ပှဲၤထီၣ်ဘၣ်. ပကဘၣ်လဲၤဒီးပယီၤအ history တစဲး federal democracy အံၤန့ၣ်န့ၣ် ဟဲကဲလီၤလၢလဲၣ်. ပမ့ၢ်ကွၢ်က့ၤလၢပမဲာ်ဖံးအထဲတၢ်လဲၤတၢ်န့ၣ်န့ၣ် ဖဲပယီၤဂဲၤလိာ်ဝဲ ပြည်သူ democracy န့ၣ်န့ၣ် ဝဲပပှၤကညီသ့ၣ်တဖၣ်န့ၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ်န့ၣ် ပဂဲၤလိာ်ဝဲမနုၤလဲၣ်န့ၣ်န့ၣ် ပကညီခိၣ်နၢ်သ့ၣ်တဖၣ်ဂဲၤလိာ်ဝဲ အမျိုးသားရေး democracy ဒီးဖဲန့ၣ်န့ၣ် ပမ့ၢ်ကွၢ်က့ၤအီၤန့ၣ် ပမျိုးသားရေး democracy န့ၣ်န့ၣ် ပဖဲလဲၣ် လီၤအဂံၢ်ဘါလီၤစၢ် ဒီးန့ၣ်န့ၣ် ပြည်သူ democracy န့ၣ်န့ၣ် အဝဲ ပဖဲလဲၣ် ပာ်ဖှိၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် ပာ်ဖှိၣ်ထံဖိကီၢ်ဖိသ့ၣ်တဖၣ်န့ၣ်တဘျီန့ၣ် အဝဲန့ၣ်န့ၣ် က့ၤထီၣ်က့ၤဆူတခါန့ၣ်လီၤ. နေဝင်းအိၣ်လီၤ. မ့ၢ်ဘၣ် တဘျီန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် က့ၤထီၣ်က့ၤဆူနေဝင်းအိၣ်တဘျီန့ၣ်န့ၣ် နေဝင်းပှၤတၢ်အိၣ်ဒီးန့ၣ် က့ၤပာ်ဖှိၣ်လီၤအသးဖဲန့ၣ်လီၤ. ပယီၤသ့ၣ်တဖၣ်န့ၣ် က့ၤယံာ်ကၠါစ့ၢ်ကီးလီၤမ့ၢ်နီၤ. ပယီၤက့ၤယံာ်ကၠါစ့ၢ်ကီး ဒီးဖဲန့ၣ်န့ၣ် ဝဲပှၤကညီသ့ၣ်တဖၣ်န့ၣ်န့ၣ် ပဖု ပမၠါစိစ့ၢ်ကီးန့ၣ်န့ၣ် မၤတၢ်မနုၤမးတန့ၢ်လၢၤဘၣ်မ့ၢ်ဧါ. ပတူၢ်လိာ်ဝဲ အမျိုးသားရေး democracy စ့ၢ်ကီးတန့ၢ်ဘၣ်ဖဲန့ၣ်န့ၣ် လီၤမုၢ်လီၤဖး ဟးဒၣ်သးမူပှၤတၢ်ဆါန့ၣ်န့ၣ် က့ၤထီၣ်က့ၤလၢနေဝင်းအိၣ်တၢ်တဖၣ်လီၤမုၢ်လီၤဖးလၢာ်လီၤတမ့ၢ်ဧါ. ပမ့ၢ်ကွၢ်က့ၤလၢ 1947 ကီၢ်ခိၣ်ပၢ်အိၣ်ကၠံအတၢ်ပၢတၢ်ပြးဂဲၤလိာ်ဝဲလၢထံသဘျ့ကီၢ်သဘျ့န့ၣ်န့ၣ် ပမ့ၢ်ကွၢ်က့ၤဖဲန့ၣ်န့ၣ် ပယီၤန့ၣ်န့ၣ် ဝးတဖုလီၤ. ဒီး ခဲအံၤဆူညါအီၤန့ၣ် ပမ့ၢ်ကွၢ်က့ၤပယီၤန့ၣ်န့ၣ် အိၣ်ဝဲခံဖု. အခဲပကလဲၤလၢ federal democracy န့ၣ်န့ၣ် ပကဘၣ်ထံၣ်ရှဲရှဲပယီၤအိၣ်ခံဖု. တၢတဖုန့ၣ်န့ၣ် အဝဲန့ၣ်န့ၣ် သူၣ်ထီၣ်ဃာ်ဝဲ ပြည်ထောင်စု သူၣ်ထီၣ်ဃာ်ဝဲတခါန့ၣ် အမျိုးသား ပြည်သူ democracy အဃိသတးန့ၣ် ပှၤလၢအကဟဲလီၤလၢ ပြည်သူ democracy ဝဲန့ၣ် ပကဘၣ်သ့ၣ်ညါအိၣ်ဒၣ်ပယီၤလီၤဘၣ်နီၤ. အဃိသတးန့ၣ်န့ၣ် ပယီၤ ဖဲကီၢ်ခိၣ်ပၢ်အိၣ်ကၠံမ့ၢ်သ့ၣ် ပကလဲၤဂုာ်ကျဲးစၢးဝဲလၢထံသဘျ့ကီၢ်သဘျ့အဖီခိၣ်န့ၣ်န့ၣ် တၢ်ဂံၢ်ဂူာ်ဖးဒိၣ်ယံၤဖဲန့ၣ်န့ၣ် ပယီၤသ့ၣ်တဖၣ်န့ၣ်န့ၣ် ပကလဲၤ ပဒိၣ်ယီၤ ပယီၤပဒိၣ်ယီၤ ပယီၤသုးယီၤန့ၣ်န့ၣ် strong ဖဲန့ၣ်န့ၣ် ပမၤတၢ်ခွဲးတၢ်ယာ်သ့ၣ်တဖၣ်န့ၣ်န့ၣ် တန့ၢ်ဒ်သိးလၢ ပ ပဂဲၤလၢဒ်သိးလၢ ပဖုသမံးထိတဲဝဲလီၤ. ဖဲန့ၣ်န့ၣ် ပဘၣ်ဂဲၤဆၢထၢၣ် ပဂဲၤဆၢထၢၣ် ပမၤတန့ၢ်ဘၣ် ပမၤတၢ်ဒီးပမၤတန့ၢ်ဘၣ်ဘၣ်နီၤ. ဖဲန့ၣ်ဒီးန့ၣ် ပှၤသ့ၣ်တဖၣ်န့ၣ်န့ၣ် ပကလဲၤ ဘျုးအသးလၢကမၤဝဲ federal မ့ၢ် ပြည်ထောင်စု democracy န့ၣ်ဘၣ်. အဝဲန့ၣ် ဒီးဖဲပယီၤ ပယီၤသုးဒီးပယီၤပဒိၣ်လဲၤဒ်တတီအီၣ်ဒ်တတီ တုၤဒၣ်လဲာ်န့ၣ် ဦးနု ဟ့ၣ်လီၤတၢ်စိတၢ်ကမီၤလၢ နေဝင်း အစုပူၤ, ဒီး နေဝင်း န့ၣ် ကဲထီၣ်ဝဲ ပကတဲလၢ အိမ်စောင့်အစိုးရ, နေဝင်း ကဲထီၣ်ဝဲ အိမ်စောင့်အစိုးရ အဆၢကတီၢ်န့ၣ် မၤသံက့ၤအပှၤကလုာ်, ဘၣ်မနုၤအဃိလၢယတဲလၢမၤသံက့ၤအပှၤကလုာ်လဲၣ်န့ၣ်န့ၣ် တၢ်လၢ နေဝင်း န့ၣ်န့ၣ် အဝဲတအဲၣ်ဒိး သုးမီၤစိရိၤန့ၣ် အဝဲတအဲၣ်ဒိးဟ့ၣ်ဝဲ အပယီၤကဒဲကဒဲဒၣ်လဲာ်န့ၣ် တအဲၣ်ဒိးဟ့ၣ်ဝဲတၢ်ခွဲးတၢ်ယာ်လၢအတၢ်ကပၢကီၢ်ပယီၤဘၣ်. ပယီၤန့ၣ် ပယီၤလၢတဖုအံၤန့ၣ်န့ၣ် ထံၣ်ဝဲလၢအပှၤကလုာ်အံၤန့ၣ်န့ၣ် ပှၤမၤဘၣ်ဒိအီၤလံ, ပှၤမၤဘၣ်ဒိ အပှၤပယီၤဖိန့ၣ်န့ၣ် ပှၤမၤဆါအီၤလံ, ပှၤမၤသံအီၤလံအဃိသတးန့ၣ် အဝဲသ့ၣ်တဖၣ်န့ၣ် ကဘၣ်ဂဲၤဆၢထၢၣ်လီၤ, ကဘၣ်ဂဲၤဆၢထၢၣ် ကဘၣ်ဂဲၤဆၢထၢၣ်ထီဒါတၢ်တတီတလိၤအံၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢ တၢ်စံၣ်စိၤတဲစိၤန့ၣ်န့ၣ် မတၤလဲၤစးလီၤတၢ်ဂ့ၢ်ဝဲလဲၣ်. အိၣ်ဒၣ်ဦးနုလီၤ. ဦးနု မ့ၢ်တဟ့ၣ်ဝဲ မ့ၢ်တဟ့ၣ်ဝဲ အိမ်စောင့်အစိုးရ, ဦးနု မ့ၢ်တလွဲလီၤက့ၤ အဝဲအတၢ်စိတၢ်ကမီၤလၢ နေဝင်း အိၣ်န့ၣ် နေဝင်း စ့ၢ်ကီးကမၤသံတၢ်ဒ် ဆူမဲာ်ကဲမဲာ်ဒ်မၤသံဝဲတသ့ကီးဘၣ်မ့ၢ်ဧါ. မ့ၢ်မၤသံဝဲဒ်ကမၤသံဝဲဘၣ် မၤသံဝဲန့ၣ် ပထံၣ်ဘၣ်ဝဲလၢပပှၤကညီန့ၣ် ပှၤမၤသံ ဖဲပယီၤပၢတၢ်အစိၤန့ၣ် ပှၤမၤသံ, ဘၣ်ဆၣ်သနာ်က့န့ၣ် ကမၤသံက့ၤအပှၤပယီၤဖိကဒဲကဒဲဒ်န့ၣ် ပတၢ်ခွဲးတၢ်ယာ်တအိၣ်ထဲန့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဖဲဦးနု ဟ့ၣ်က့ၤ ပကလဲၤတၢ်စိတၢ်ကမီၤလၢ နေဝင်း အိၣ်ဒီးန့ၣ် နေဝင်း န့ၣ် ဖံးက့ၤ တၢ်စိတၢ်ကမီၤဒီးန့ၣ်န့ၣ် ကဲလီၤက့ၤ အိမ်စောင့်အစိုးရ ဝံၤဒီးန့ၣ်န့ၣ် မၤသံက့ၤအပှၤကၠိဖိ. ဖဲန့ၣ်န့ၣ် ပထံၣ်ဘၣ် ပကလဲၤ သမိုင်းဝင် မ့ၢ်နီၤ, သမိုင်းဝင် န့ၣ်န့ၣ် မၤသံဝဲဖဲ 7 July, 7 July န့ၣ်န့ၣ် အဝဲမၤသံအပှၤကၠိဖိန့ၣ်န့ၣ် ဖဲန့ၣ်န့ၣ် ပဃဲတ့ၢ်လံ ပှၤလၢတၢ်စံၣ်စိၤတဲစိၤန့ၣ်န့ၣ် အိၣ်တ့ၢ်လံဘၣ်နီၤ, မၤသံဝဲအဂၤ 100 ဘျဲၣ်. ဘၣ်ဆၣ်သနာ်က့န့ၣ် လၢတၢ်ကစီၣ်ပူၤန့ၣ် ပာ်ဖျါထီၣ်ဝဲဒၣ်လၢ မၤသံဝဲအဂၤ 15 ဂၤဒီး ဘၣ်ဒိ 27 ဂၤ လၢန့ၣ်န့ၣ် ဖဲန့ၣ်အစိၤလၢ ထါမၤသံဒ်လၢ ပကလဲၤဖဲ အပယီၤဖိ ကျောင်းသားတၢ်အံၤန့ၣ်န့ၣ် အတၢ်မၤသံဝဲဖဲတခါန့ၣ် ပြည်သူ့ရင်ပြင်, ပြည်သူ့ရင်ပြင် ဘောင်ဖီခိၣ်ဝဲန့ၣ်န့ၣ် တဒါဖျိးဝဲန့ၣ်န့ၣ် ကဲလီၤက့ၤလၢတဒါန့ၣ် မၤသံအပှၤကၠိဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ပကလဲၤသူဝဲ ပကလဲၤ သုးအဂ့ၢ်ဝီခဲလၢာ်ခဲဆ့ဒဲးန့ၣ်န့ၣ် မၤသံအပှၤကၠိဖိဖဲန့ၣ် အဃိသတးန့ၣ် ပယီၤဖိကဒဲကဒဲ ပဘၣ်သ့ၣ်ညါလၢ ပယီၤဖိကဒဲကဒဲစ့ၢ်ကီးအိၣ်ဒီးအတၢ်ဂ့ၢ်ပူၤ, အတၢ်ဂ့ၢ်ပူၤ, ဖဲန့ၣ်အတၢ်ဂ့ၢ်ပူၤအဆၢကတီၢ်န့ၣ်န့ၣ် ဝဲပကညီသ့ၣ်တဖၣ်န့ၣ်န့ၣ် ပကတဲဒ်လဲၣ် ပဘၣ်ကွၢ်လိက့ၤဘၣ်နီၤ တၢ်ဂ့ၢ်ပူၤသး, ဒီးဆၢကတီၢ်ခဲဟဲတုၤတုၤဂ့ၤ အိၣ်ဒၣ်ပယီၤအတၢ်ဂ့ၢ်ပူၤလီၤ. NUG, NLD, CRPH, NUCC တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ် ပကတဲလဲၣ် ပယီၤ အဖွဲ့အစည်း organization တခါလီၤ. ပယီၤအတၢ်ကရၢကရိသ့ၣ်တဖၣ်လီၤ. ဖဲန့ၣ်န့ၣ် ပယီၤကဒဲကဒဲအ့ၣ်လီၤသး ဝၤလီၤသးအဆၢကတီၢ်န့ၣ် ဝဲပကညီသ့ၣ်တဖၣ်န့ၣ် ပလဲၤအိၣ်လၢ NUG အကျါတဘီန့ၣ်န့ၣ် ပလဲၤမၤစၢၤ NUG ပလဲၤ support NUG နီၢ်နီၢ်ပယီၤအ့ၣ်လီၤသးဆၢကတီၢ်လံဘၣ်ကၠီသရၣ်မ့ၢ်ဧါ. အဝဲန့ၣ်မ့ၢ်ဝဲပတၢ်ခွဲးတၢ်ယာ်ဝဲတမ့ၢ် လၢကီၢ်ခိၣ်ဘၣ်အူကၠံအစိၤန့ၣ်န့ၣ် ပယီၤတအ့ၣ်လီၤသးဘၣ် ပယီၤဖူခိၣ် ဘၣ်ဆၣ်သနာ်က့န့ၣ် ကီၢ်ခိၣ်ဘၣ်အူကၠံန့ၣ် လၢတၢ်ဆံးတၢ်နၤ လၢတထံၣ်ကျဲဘၣ် ကျဲတၢ်ကပီၤတအိၣ်ဘၣ်ဆၢကတီၢ်န့ၣ် အဝဲန့ၣ်ပျဲၢ်စၢၤမၤဝဲ အခဲ တုၤဒၣ်လဲာ်န့ၣ် ပမိၢ်ပပၢ်ပဖံဖုပာ်တီၢ်ဝဲကီၢ်လါတဘ့ၣ်န့ၣ် ကီၢ်ခိၣ်ဘၣ်အူကၠံမၤတုၤဒၣ်လဲာ် အမံၤကဲထီၣ်ဝဲကီၢ်သူလ့ၤတဘ့ၣ်လံမ့ၢ်ဧါ. မ့ၢ် ဒီးပမ့ၢ်ကွၢ်က့ၤလၢပကညီခိၣ်နၢ်သ့ၣ်တဖၣ်န့ၣ် ပာ်ပနီၣ်ဝဲ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဒီးကီၢ်သူလ့ၤ ပကတဲလဲၣ် အ history အိၣ်ဒီးကီၢ်သူလ့ၤအ history လၢအတၢ်ပာ်လီၤန့ၢ်ဃာ်ဝဲလၢ တၢ်လီၢ်တၢ်ကျဲန့ၣ် တၢ်မနုၤမနုၤဖဲပှဲၤန့ၣ်ပှဲၤန့ၣ် တၢ်ဝဲန့ၣ်အိၣ်ခဲလၢာ်ခဲဆ့လီၤ. ပမ့ၢ်က့ၤကွၢ်လံလၢ်က့ၤန့ၣ် တၢ်တရၢန့ၣ်အိၣ်ခဲလၢာ်ခဲဆ့လီၤ. လၢ ပကတဲဒ်လဲၣ် လၢပှၤကညီခိၣ်နၢ်သ့ၣ်တဖၣ်အတၢ်ဂဲၤပလံး အဖီခိၣ်တၢ်တရၢသ့ၣ်တဖၣ်န့ၣ် ဘၣ်တၢ် recognize ဃာ်အီၤလံ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ကီၢ်ခိၣ်ဘၣ်အူကၠံန့ၣ်န့ၣ် လၢတၢ်တဆိကမိၣ်ပူၤန့ၣ်န့ၣ် ဘၣ်ဟ့ၣ်လီၤတၢ်သမူန့ၣ်ဘၣ်. မ့ၢ် အဝဲန့ၣ်န့ၣ် ဝဲပပှၤကညီဖိသ့ၣ်တဖၣ်န့ၣ်န့ၣ် ဃုကျဲဝဲလၢ ကလဲၤမၤဝဲဒီး federal democracy လီၤ. ဘၣ်မနုၤလဲၣ် ပယီၤဖိန့ၣ်န့ၣ် NUG အံၤန့ၣ်န့ၣ် အဝဲကဘၣ်လဲၤဝဲဒီး federal democracy လီၤ. ဘၣ်မနုၤလဲၣ်န့ၣ် အဝဲလိၣ်ဆဲးဝဲမနုၤလဲၣ် လိၣ်ဆဲးဝဲကလုာ်ဒူၣ်ဖိခဲလၢာ်ကဘၣ်ပာ်ဖှိၣ်လီၤအသး အဝဲလိၣ်ဆဲးဝဲ power NUG န့ၣ် လိၣ်ဆဲးဝဲ power, ဘၣ်မနုၤလဲၣ် အဝဲမ့ၢ်တဲအ constitution န့ၣ် အိၣ်ဃာ်ဝံၤလံ, တလိၣ် ပြောင်း တၢ်မနုၤမးဘၣ်. ပယီၤန့ၣ်န့ၣ် အတၢ်အိၣ်လံ, ပယီၤန့ၣ်န့ၣ် ID card အိၣ်, ပယီၤန့ၣ်န့ၣ် ဘၣ်ဃးဒီးလၢ ပဝဲလဲၣ် passport အိၣ်, ပယီၤန့ၣ် အတၢ်အိၣ်ခဲလၢာ်ခဲဆ့လံ. အဃိသတးန့ၣ် အဝဲမ့ၢ်တလိၣ်ဆဲးဒၣ်ဝဲ ပဃဲလဲၣ် ကလုာ်ဒူၣ်ခဲလၢာ်ခဲဆ့န့ၣ် မ့ၢ်ပာ်ဖှိၣ်လီၤသးန့ၣ် အဝဲမ့ၢ်တပာ်ဖျါလီၤသးလၢထံလီၢ်ကီၢ်ပူၤ ထံချၢကီၢ်ချၢန့ၣ်လံ. ဖဲန့ၣ်န့ၣ် ပှၤက recognize အီၤဒ်သိးလၢပဒိၣ်တဖုလီၤ. အဝဲန့ၣ်ဒ် automatic လီၤ. မ့ၢ်ပာ် မ့ၢ်ပဃဲလဲၣ် မ့ၢ်ပာ်ဖှိၣ်ဝဲမ့ၢ်န့ၣ်ဘၣ်နီၤ, ကလုာ်ဒူၣ်ဖိခဲလၢာ်ပာ်ဖှိၣ်ဝဲမ့ၢ်န့ၣ်န့ၣ် အဝဲန့ၣ်န့ၣ် ကဲလီၤဝဲ ပဃဲလဲၣ် ပြည်ထောင်စုအစိုးရလံ. ဘၣ်ဆၣ်ဝဲ ပကဘၣ်ဆိကမိၣ်ကွၢ်က့ၤ ပကညီပတၢ်စံၣ်စိၤတဲစိၤဟဲလီၤဒ်န့ၣ်ဧါ, ကီၢ်ခိၣ်ပာ်ဝဲကံပာ်တီၢ်ဝဲဒ်န့ၣ်ဧါ, လၢပကဘၣ်လဲၤဖီၣ်လိာ်သးဆူ ပကဘၣ်လဲၤ support ဝဲပယီၤ, ယၤတဂၤအံၤတၢ်ထံၣ်ခိၣ်နၢ်သ့ၣ်တဖၣ်ကအိၣ်ဒီးတၢ်တခါန့ၣ်တခါ, ကအိၣ်ဒီးအဝဲ အ secret တခါဘၣ်နီၤ, လၢဘၣ်ဃးဒီးလၢဘၣ်မနုၤအဃိလၢ လဲၤဝဲဒီးဆၢကတီၢ်ခဲအံၤန့ၣ် မ့ၢ်လဲၤဝဲဒီးထံတဘ့ၣ်ကီၢ်တဘ့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ဘၣ်မနုၤပပှၤကညီဖိသ့ၣ်တဖၣ်ပြးလီၤသးလၢဟီၣ်ခိၣ်ဒီဘ့ၣ်န့ၣ်ဧါ, မ့ၢ်ဘၣ်ဃးဒီးလၢ population ဒီးမ့ၢ်ဘၣ်ဃးဒီးလၢတၢ်ကရၢကရိန့ၣ်န့ၣ် ကညီန့ၣ်န့ၣ် အိၣ်ဒီးအတၢ်ကရၢကရိဖးဒိၣ်က့, အိၣ်ဒီး organization ဖးဒိၣ်က့, ဘၣ်ဃးဒီးလၢပကလဲၤပိာ်မုၣ်ကရၢဧါ, ဘၣ်ဃးဒီးလၢကူၣ်ဘၣ်ကူၣ်သ့ဆဲးလၤဧါ, ဘၣ်ဃးဒီးလၢတၢ်မနုၤ organization တခါဂ့ၤတခါန့ၣ် ပမ့ၢ်ကွၢ်က့ၤန့ၣ်န့ၣ် ကီၢ်ကညီတဘ့ၣ်လၢကီၢ်သူလ့ၤအပူၤ KNU ပၢတၢ်ဝဲန့ၣ်န့ၣ် တမ့ၢ်တၢ်ဆံးကိာ်ဖိဘၣ်. သုးသံၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဒီးအကယၢကယဲကိးဂၤဒဲးလီၤ. မ့ၢ်ဧါ, ပမ့ၢ်ကွၢ်က့ၤလၢပကလဲၤ ကအိၣ်ဒီး government body တခါဘၣ်နီၤ, ကအိၣ်ဒီး government body တခါန့ၣ် တၢ်အိၣ်ကွဲလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်မနုၤအဃိလၢဘၣ်လဲၤဝဲဒီး ပကလဲၤ ကဘၣ်လဲၤဝဲဒၣ်ဒီး NUG ဝဲလဲၣ်န့ၣ်န့ၣ် ယၤတဂၤယတၢ်ထံၣ်န့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် မၤဝဲစံးဘှါယ့ ခိၣ်နၢ်သ့ၣ်တဖၣ်အံၤန့ၣ် အဝဲအိၣ်ဒၣ်လၢ တမ့ၢ်လၢပလဲၤ attack ခိၣ်နၢ်ဘၣ်နီၤ ကၠီသရၣ်, အဝဲန့ၣ်န့ၣ်မ့ၢ်ဝဲ တၢ်လၢပမ့ၢ်ဝဲထံဖိကီၢ်ဖိ ပတူၢ်ဘၣ်တၢ်ပထံၣ်ဘၣ်တၢ်လံန့ၣ် မ့ၢ်ဧါ. ထံဖိကီၢ်ဖိတနီၤနီၤလၢသုးက့ ယတတဲသုးက့မတၤလဲၣ်ဘၣ်, ဘၣ်ဆၣ်သနာ်က့ ထံဖိကီၢ်ဖိတနီၤနီၤ ဘၣ်တၢ်ဆီၣ်သနံးက့ၤအီၤလၢ အပှၤခိၣ်သုးခိၣ်နၢ်လၢအဖီၣ်တၢ်စုကဝဲၤ, အဝဲန့ၣ်န့ၣ် ယအဲၣ်ဒိးတဲက့ၤတၢ်ဖဲလဲၣ်တဖဲလဲၣ်တခါလဲၣ်န့ၣ် ဖဲ ကညီဖိန့ၣ်န့ၣ် အိၣ်ဒီးအဟံၣ်, အိၣ်ဒီး အဟံၣ် အသ့ၣ်တဖၣ်, အသ့ၣ်တဖၣ်, အဝဲန့ၣ် ကညီဖိန့ၣ်န့ၣ် လဲၤပှ့ၤဝဲ လဲၤပှ့ၤဝဲ သ့ၣ်လၢပှၤဘူးစဲးန့ၣ်မး, မ့ၢ်ဘၣ်, စဲးလၢပှၤဘူးသ့ၣ်ဒဲးန့ၣ်မး, စဲးလၢပှၤဘူးသ့ၣ်ဒဲးန့ၣ်, စဲးလၢပှၤဘူးသ့ၣ် လဲၤပှ့ၤစဲးဝဲန့ၣ်အိၣ်ဒဲးန့ၣ်န့ၣ် အဝဲမ့ၢ်သ့ၣ်လဲၤဘူးသ့ၣ်, ဘၣ်ဆၣ်သနာ်က့န့ၣ်န့ၣ် လဲၤပှ့ၤသ့ၣ်ဝဲစဲးဝဲန့ၣ်န့ၣ် ဘၣ်ဟ့ၣ်ဝဲအခိသွဲ ဒီးလဲၤပှ့ၤ လဲၤဘူးသ့ၣ်ဝဲန့ၣ်စ့ၢ်ကီး ဘၣ်ဟ့ၣ်ဝဲအခိသွဲ, နီၢ်နီၢ်တခီန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲအတၢ်နီၢ်, အစဲးဒၣ်ဝဲ, အသ့ၣ်ဒၣ်ဝဲ, အဟီၣ်ခိၣ်ဒၣ်ဝဲ, ခဲက့ဘီလီၤအဟံၣ်, ဘၣ်ဆၣ်သနာ်က့န့ၣ် ဟံၣ်ဝဲန့ၣ်န့ၣ် ခိၣ်နၢ်တရၢန့ၣ်န့ၣ် တဲအီၤဒ်လဲၣ်န့ၣ်န့ၣ် ပမ့ၢ်ဒုးဘီသုဃုထူၣ်န့ၣ် သုဘၣ်ဘီဒၣ်ဃုထူၣ်လီၤ. သုမ့ၢ်ဘီသုဃိးထူၣ်န့ၣ် သုကဘၣ်ဟ့ၣ်ခံထူၣ်အပှ့ၤ အဝဲန့ၣ်ခဲကနံၣ်အံၤအိၣ်, အဝဲန့ၣ်အံၤခဲကနံၣ်အံၤအိၣ်, ဘၣ်ဆၣ်သနာ်က့န့ၣ် ပှၤလၢအဟ့ၣ်လီၤတၢ်ကလုၢ်ဝဲန့ၣ် ပှၤမနုၤ ခိၣ်နၢ်လၢအဖီၣ်ဝဲတၢ်စုကဝဲၤ, ပကညီခိၣ်နၢ်လၢဖီၣ်တၢ်စုကဝဲၤ, အဝဲန့ၣ်န့ၣ် ပမ့ၢ်ကွၢ်က့ၤလၢတၢ်ပၢတၢ်ပြးဒီးလၢ တၢ် ပကတဲလဲၣ် အဝဲန့ၣ်မ့ၢ်ဝဲ တၢ်မၤကမၣ်ဝဲ ပကလဲၣ် ကညီခွဲးယာ် ကညီခွဲးယာ်, ဘၣ်မနုၤလဲၣ် ပှၤအိၣ်လၢပှၤအဟံၣ်ပှၤအဃီ, ပှၤအိၣ်ဒီးပှၤအတၢ်, ပှၤမၤလဲၤမၤဒၣ်ဝဲ, ပှၤအဟီၣ်ခိၣ်ဒၣ်ဝဲ, ပှၤလဲၤသူၣ်ဒၣ်ဝဲ, ပှၤအသ့ၣ်ဒၣ်ဝဲ, ဘၣ်ဆၣ်သနာ်က့န့ၣ်န့ၣ် တၢ်ခဲလၢာ်ခဲဆ့န့ၣ် စဲးဒၣ်လဲာ်န့ၣ် ပှၤဘၣ်ဟ့ၣ်က့ၤအခိအသွဲန့ၣ် ကၠီသရၣ်ဆိကမိၣ်ကွၢ်က့ၤ နသူၣ်နဟံၣ်လၢနဟီၣ်ခိၣ်ဒၣ်လဲာ်န့ၣ်န့ၣ် အဝဲ ပကလဲၤမ့ၢ် over တၢ် အဝဲမ့ၢ်သ့ၣ်အလံာ်မ့ၢ်န့ၣ်န့ၣ် နဘၣ်ဟ့ၣ်အခိအသွဲ အဃိသတးန့ၣ် ပခိၣ်ပနၢ်သ့ၣ်တဖၣ်အံၤန့ၣ်န့ၣ် အဝဲန့ၣ်န့ၣ် ခိၣ်နၢ်လၢကညီကီၢ်လၢ ပကလဲၤ KNU အံၤန့ၣ်န့ၣ် တၢ်ဝဲန့ၣ်မ့ၢ်ထံၣ်ဝဲဝဲ, စံၣ်လီၤကွၢ်ဝဲဝဲ, ခိၣ်နၢ်တနီၤနီၤလၢအဖီၣ်တၢ်စုကဝဲၤသ့ၣ်တဖၣ်အံၤန့ၣ် မၤတၢ်ဒ်လဲၣ် ကဘၣ်ကွၢ်ဝဲ, ဒီးတကးဒံးဘၣ် ခိၣ်နၢ်လၢအခဲနီၢ်ကစၢ်ဒၣ်ဝဲ KNU ခိၣ်နၢ်ဒၣ်ဝဲန့ၣ်န့ၣ် မၤစံးဘှါယ့, တၢ်လၢထံကီၢ်ခိၣ်နၢ်န့ၣ်န့ၣ် မၤစံးဘှါယ့တသ့ဘၣ်. မ့မ့ၢ်ဒၣ်လၢဂဲၤဆၢထၢၣ်ဒ်သိးပဒိၣ်တဖုန့ၣ်န့ၣ် မၤစံးဘှါယ့တသ့ဘၣ်. ဘၣ်ဆၣ်သနာ်က့ ခဲပခိၣ်နၢ်သ့ၣ်တဖၣ်န့ၣ် မၤစံးဘှါယ့အိၣ်ဒီးအ company အိၣ်ဒီးအတၢ် ပကလဲၤ casino အိၣ်ဒီးအတၢ်တရၢန့ၣ်န့ၣ် အိၣ်သးဒ်န့ၣ်န့ၣ် ပမ့ၢ်ကွၢ်က့ၤလၢ ပကညီဖိပပာ်ဒီးပဒိၣ်တမ့ၢ်ဧါ, ပမ့ၢ်ကွၢ်က့ၤလၢပဒိၣ်အမဲာ်သးန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် မၤကမၣ်ဝဲ ပကလဲၤ ထံကီၢ်အတၢ်ဘျၢသ့စး ထံကီၢ်တၢ်ဘျၢသ့စးအဃိသတးန့ၣ်န့ၣ် ယဆိကမိၣ် တအဲၣ်ဒိးလဲၤဝဲလၢ ထံသဘျ့ကီၢ်သဘျ့ဒီးပဒိၣ်တဖုန့ၣ်လၢတၢ်ဂ့ၢ်အဃိန့ၣ်ဧါ, ယၤတဂၤယတၢ်ထံၣ် ဘၣ်မနုၤလဲၣ် မ့ၢ်လဲၤဝဲဒ်သိးလၢ state government န့ၣ်န့ၣ် အဝဲမ့ၢ်က့ၤမၤစံးဘှါယ့ ဘၣ်ဆၣ်သနာ်က့န့ၣ် ပှၤလၢအက protect န့ၢ်အီၤ ပှၤလၢအကဟ့ၣ်အီၤတၢ်ခွဲးတၢ်ယာ် ဒီးပှၤလၢအက protect န့ၢ်အီၤလၢအဝဲသ့ၣ်တဖၣ်မၤတၢ်မၤန့ၣ်အိၣ်ဒီး လၢ under the law လီၤန့ၣ်န့ၣ် တမ့ၢ် illegal ဘၣ်န့ၣ်န့ၣ် ကဘၣ်အိၣ်ဒီးပဒိၣ်တဖုလၢအဖီခိၣ်. အဃိသတး အဝဲမ့ၢ်စ့ၢ်ကီးလီၤဝဲ NUG ဒ်သိးလၢ ပြည်ထောင်စုအစိုးရ မ့ၢ်ဧါန့ၣ်န့ၣ် ယအဲၣ်ဒိးသံကွၢ်ဘၣ်နီၤ, ယအဲၣ်ဒိးသံကွၢ်နၤ အတၢ်န့ၣ် ကအိၣ်သးဒ်န့ၣ်အဃိသတးဘၣ်နီၤ. အဃိသတး အဝဲပကညီဖိလၢပလိၣ်ဆဲးဝဲ ထံသဘျ့ကီၢ်သဘျ့န့ၣ် အဝဲသ့ၣ်တဖၣ်န့ၣ် တခဲဝဲဘၣ်, တထၢနုာ်ဝဲလၢအခိၣ်နူာ်ပူၤဘၣ်, မ့ၢ်ဧါ. မ့ၢ် အဝဲသ့ၣ် တၢ်တခါဝံၤန့ၣ် မ့မ့ၢ်ယၤန့ၣ် ယထံၣ်ဝဲဒၣ် ရှဲရှဲပျီပျီလၢ အဝဲသ့ၣ်လဲၤဝဲတၢ်တခါဝံၤန့ၣ် အဝဲ လဲၤဒၣ်ဝဲထဲ တဘုးခိၣ်ခွါလီၤမး, တဘုးခံခီတပၤဘၣ်. ယမ့ၢ်တဲန့ၣ် တဘုးန့ၣ် လဲၤထဲအခိၣ်ခွါလီၤ. အဝဲ ပှၤတဖျၢၣ်အိၣ်တီၢ်လၢလီၢ်ခံလီၤ. ခီပညီယအဲၣ်ဒိးတဲ အဝဲသ့ၣ် တအဲၣ်ဒိးတူၢ်လိာ်ဝဲ တဘၣ်သးထံဖိကီၢ်ဖိ တဟံးန့ၢ်ထံဖိကီၢ်ဖိအတၢ်ဟ့ၣ်ကူၣ်ဟ့ၣ်ဖး, တဟံးန့ၢ်ထံဖိကီၢ်ဖိ အရ့ဒိၣ်, မ့ၢ်ထံဖိကီၢ်ဖိန့ၣ် အရ့ဒိၣ်န့ၢ်ဒံး သုးမုၢ်သံၣ်ဘိဒံး ယအဲၣ်ဒိးတဲန့ၣ် အရ့ဒိၣ်န့ၢ်ဒံး ပှၤသ့ၣ်တဖၣ်ခဲလၢာ်အအိၣ်န့ၣ် အဝဲသ့ၣ်တဟံးန့ၢ်ထံဖိကီၢ်ဖိအမဒုအမၤထီၣ်ဝဲဒီး လဲၤဒ်သိး ယမ့ၢ်အဲၣ်ဒိးတဲန့ၣ် ပတဲမၤမလဲၣ် တကံၢ်ကိၢ် ဟံးတနကလီၤပှီၢ်လီၤဒီး လီၤပှီၢ်လဲၤလံဒီး အဝဲ တၢ်လၢ အဝဲသ့ၣ်ကဘၣ်ပုၢ်ထီၣ်ဝဲဟီန့ၣ် တပုၢ်ဝဲဘၣ်မး, တၢ်လၢကြၢးပုၢ်ဝဲ လၢတဘၣ်ပုၢ်ဘၣ်န့ၣ် အဝဲသ့ၣ်ပုၢ်ဝဲ, ယအဲၣ်ဒိးတဲယဲန့ၣ်မး, KNU ခိၣ်နၢ် တၢ်လဲၤကျဲဝဲန့ၣ် ဒီးယဲယထံၣ်လၢတၢ်လၢ NUG အစိၤ, NUG ဒီး ပယီၤသုးမီၤစိရိၤ ဖီၣ်လိာ်သးဆူ က့ယ့ၣ်ကၠါစ့ၣ်အဆၢကတီၢ်န့ၣ် ပထံၣ်ဘၣ် ယထံၣ်ဘၣ်ယဲပယီၤန့ၣ်န့ၣ် အိၣ်ဒီးပကတဲလဲၣ် မၤတၢ် အိၣ်ဒီးပကလဲၣ် ပယီၤသုးန့ၣ်န့ၣ် ဒီးပယီၤပဒိၣ်န့ၣ်န့ၣ် မၤဝဲမနုၤလဲၣ်န့ၣ်န့ၣ် create ဝဲခရိုနီ, တၢ်လၢ ပ create ခရိုနီန့ၣ်န့ၣ် ခရိုနီလၢအကမၤဝဲ စံးဘှါယ့ဘၣ်ဃးဒီးလၢထံကီၢ်အပူၤန့ၣ်န့ၣ် တဘၣ်မ့ၢ်ပှၤတဂၤလၢအဘၣ်ဃးဒီးထံဂုၤကီၢ်သဲးဘၣ်. အဝဲန့ၣ်န့ၣ် NUG ဒီး လၢညါကီ Jordan military ပယီၤအံၤန့ၣ်န့ၣ် သုးမီၤစိရိၤအံၤန့ၣ်န့ၣ် ပထံၣ် create ဝဲမတၤလဲၣ်ဒ်သိးလၢ ဦးဇော်ဇော် ဒီး ဦးတေဇာ ဒီး အိၣ်ဒီး ခင်သီရိသက်မွန် ဒီး ဒ်သိးလၢအဝဲ မင်းအောင်လှိုင် အဖိမုၣ်ဒီးန့ၣ် ပှၤတရၢန့ၣ်န့ၣ် တတီၢ်လီၤအဖိလၢ သုးအဂ့ၢ်အဝီဘၣ်, တတီၢ်လီၤအဖိလၢ ထံဂုၤကီၢ်သဲးဘၣ်. အဝဲမ့ၢ်သ့ၣ်ဒုးမၤဒ်သိးလၢ စံးဘှါယ့တခါ, အဝဲမ့ၢ်သ့ၣ် ဖံးန့ၢ်အီၣ်ဝဲထံဖိကီၢ်ဖိ ပကလဲၣ် ထံဖိကီၢ်ဖိ အတၢ်မိၣ်န့ၢ်သး အတၢ်ဒိးန့ၢ်ဘၣ်ခဲလၢာ်န့ၣ်န့ၣ် အဝဲမ့ၢ်သ့ၣ် က့ support က့ၤအဖိလံၤလၢ က့ဟ့ၣ်က့ၤပှၤသ့ၣ်တဖၣ်လၢ အဝဲမ့ၢ်သ့ၣ် create ဃာ်ဝဲ ခရိုနီသ့ၣ်တဖၣ် ဒီးန့ၣ်န့ၣ် က့ဘျၢလီၤဝဲ က့ ရင်းနှီးမြှုပ်နှံမှု နီၤ, ဘၣ်လဲၣ် ပကတဲလဲၣ် က့ ရင်းနှီးမြှုပ်နှံမှု လုပ်တာပေါ့နော်, က့ ရင်းနှီးမြှုပ်နှံဝဲဒ်န့ၣ် ဝဲပကညီခိၣ်နၢ်တမ့ၢ်ဒ်န့ၣ်, ဝဲပကညီခိၣ်နၢ်မုၢ်တူစ့ဖိဒၣ်လဲာ်န့ၣ်န့ၣ် မောင်ချစ်သူ န့ၣ် အိၣ်လၢ federal အိၣ်လၢတခါန့ၣ် DKBA န့ၣ်န့ၣ် က့ဒုးကဲလီၤက့ၤလၢ BGF ဒီးမၤက့ၤ ဒ်တၢ်လၢပမ့ၢ်ကွၢ်က့ၤလၢ မောင်ချစ်သူ အတၢ်မၤတခါအံၤန့ၣ် မ့ၢ်ဒၣ် ခရိုနီအတၢ်မၤလီၤကၠီသရၣ်မ့ၢ်ဧါ. ပှၤတဂၤအံၤန့ၣ် အိၣ်ဒၣ် လၢပှၤကညီအမဲာ်ချံန့ၣ် မ့ၢ်ပှၤတဂၤ သုးခိၣ်တဂၤလၢအဖီၣ်တၢ်စုကဝဲၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤအစုထံၣ်န့ၢ်တၢ်ဖံးတၢ်မၤခဲလၢာ်န့ၣ်န့ၣ် မ့ၢ်ဒၣ် စံးဘှါယ့သမါတဂၤလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲမၤဝဲစံးဘှါယ့ဒီး အခဲန့ၣ်န့ၣ် ဖျါလီၤလံဘၣ်နီၤ, မၤဝဲစံးဘှါယ့ဒီးအဖိလံၤသ့ၣ်တဖၣ်, အဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဒီး တၢ်လီၢ်တၢ်လၤလၢအမ့ၢ်ဝဲသုးခိၣ်ဖိသ့ၣ်တဖၣ် ကဲလီၤဃာ်သုးခိၣ်ဖိအစၢၤသ့ၣ်တဖၣ်. အဃိသတးပဝဲသ့ၣ်တဖၣ်န့ၣ်န့ၣ် ပမ့ၢ်ကွၢ်က့ၤလၢ ပကလဲၣ် ပခိၣ်ပနၢ်အတၢ်ရဲၣ် အတၢ်ဟဲလီၤစၢၤလီၤသွဲၣ်ဒ် KNU တခါအံၤန့ၣ်န့ၣ် ကညီဖိရီနၢ်ပၢၢ်ဃာ်ဒ်သိးပဒိၣ်တဖု. အဃိသတးမ့မ့ၢ်ဒၣ်ဒ်သိးပဒိၣ်တဖုအံၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် မၤဝဲပဒိၣ်တၢ်မၤ ဒီးမၤဝဲ ပကဒ်လဲၣ် စံးဘှါယ့ဒ်အံၤ business ဒ်အံၤန့ၣ်န့ၣ် မ့ၢ်ဝဲပှၤသ့ၣ်တဖၣ်လၢမၤကမၣ်ဝဲ ထံဂုၤကီၢ်သဲးတခါ အတၢ်လဲၤကျဲတခါ ထံဂုၤကီၢ်သဲးအတၢ်အိၣ်သးတခါဘၣ်နီၤ. အဝဲသ့ၣ်တဖၣ်မၤဝဲ မၤကမၣ်ဝဲ မၤကမၣ်ဝဲဒ်န့ၣ်အဃိသတး ပမ့ၢ်ထံၣ်ဘၣ် တၢ်သ့ၣ်တဖၣ်အံၤန့ၣ်န့ၣ် ကဘၣ် cover က့ၤဝဲလၢမနုၤလဲၣ်န့ၣ်န့ၣ် ပမ့ၢ်ကွၢ်ကွၢ်န့ၣ် ပှၤသ့ၣ်တဖၣ်န့ၣ် ပကညီခိၣ်နၢ်ဖီၣ်တၢ်စုကဝဲၤသ့ၣ်တဖၣ်န့ၣ် တလဲၤထီၣ်ဒုး သုးမီၤစိရိၤနီတဂၤဘၣ်, နီတဖုဘၣ်. ပတဟးဒုးစ့ၢ်ကီးဒုၣ်ဒါ ကလုာ်ဒူၣ်အဂၤဘၣ်. ပမ့ၢ်ပှၤသ့ၣ်တဖၣ်လၢအိၣ်ဒၣ်လၢအလီၢ်ဒီး protect ဒၣ် ပတၢ်လီၢ်တၢ်ကျဲလီၤ. အဝဲန့ၣ်န့ၣ်ဘၣ်. ဘၣ်ဆၣ်သနာ်က့န့ၣ် လၢပမၤတၢ်တခါအဖီခိၣ်န့ၣ်န့ၣ် ပဖံးန့ၢ်အီၣ်က့ၤစံးဘှါယ့, ပဖံးန့ၢ်အီၣ်က့ၤ ပကလဲၤထံဖိကီၢ်ဖိ အဟီၣ်ခိၣ်ကပံာ် ဒီးပမၤက့ၤစံးဘှါယ့အီၤန့ၣ်န့ၣ် တၢ်သ့ၣ်တခါအံၤန့ၣ် တၢ်တခါအံၤန့ၣ် ပမ့ၢ်ကွၢ်က့ၤလၢ ကီၢ်သူလ့ၤ ပကတူၢ်လိာ်ဝဲ ထံတဘ့ၣ်ကီၢ်တဘ့ၣ်ဒီး အိၣ်ဒီးပဒိၣ်အက့ၢ်အဂီၤဝဲအံၤန့ၣ်န့ၣ် မ့ၢ်ဒၣ်ပမၤကမၣ် ထံဂုၤကီၢ်သဲး လၢအမ့ၢ်ဝဲကီၢ်ခိၣ်ဘၣ်အူကၠံပာ်လီၤတ့ၢ်ဃာ်ဝဲလီၤ. ယၤဒ်ယထံၣ်ဒ်န့ၣ်လီၤ စီၤသရၣ်. မ့ၢ် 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 မ့ၢ်ဘၣ် မ့ၢ်ဝဲ မ့ၢ်ဝဲ အဃိသတး အဝဲမ့ၢ်တန့ၢ်ဘၣ်မနုၤအဃိလၢ ဘၣ်လဲၤ ပကတဲလဲၣ် ဘၣ်လဲၤ ကွၢ် ဘၣ်လဲၤ တဲဖျါလီၤဝဲဘၣ်နီၤ ဖုတီနံအနီၢ်ကစၢ်ဒၣ်လဲာ်န့ၣ် တဲဖျါလီၤဝဲလၢ ပကဘၣ်လဲၤဒီး federal democracy လီၤ. ဘၣ်မနုၤအဃိလဲၣ်န့ၣ် federation အံၤန့ၣ်န့ၣ် ခီပညီစံးတၢ်န့ၣ်န့ၣ် အဝဲကဟ့ၣ်ပှၤတၢ်မနုၤလဲၣ်န့ၣ်န့ၣ် ပကတီၢ်လီၤဝဲ NUG အံၤလၢ ပြည်ထောင်စုသမ္မတ ပြည်ထောင်စုအစိုးရ ဒီးဝဲန့ၣ် ပကက့ၤက့ၤ ပြည်နယ်အစိုးရ အခီပညီစံးန့ၣ် အဝဲမ့ၢ်တမၤဃာ်တၢ်မၤသ့ၣ်တဖၣ်အံၤန့ၣ်န့ၣ် အဲၣ်ဒိး continue ဝဲလီၤ. ယၤတဂၤအံၤတၢ်ထံၣ်အီၤ အဲၣ်ဒိးဆဲးလဲၤဝဲလီၤ တပာ်ကတီၢ်ဝဲဘၣ်. မ့ၢ်ပာ်ကတီၢ်ဝဲအီၤန့ၣ် အခီပညီစံးန့ၣ် ကဘၣ်လဲၤဝဲဒီး independent အဝဲဒၣ်အတၢ်တိာ်န့ၣ် တလီၢ်ကီထံကီၢ်ဘၣ်မး, ယအဲၣ်ဒိးတဲအီၤန့ၣ် ဖျါဒ့ဖျါလံဘၣ်, ဖျါဒ့ဖျါလံဘၣ်, ကဲဖျါလီၤလံဘၣ်, ဖျါလီၤလံ, ခဲလၢာ်ခဲဆ့လံ, ကွဲၤထူဝ့ဒၣ်လဲာ် ဖျါလီၤလံန့ၣ် မ့ၢ်သးလီထံကီၢ်န့ၣ် အဝဲသ့ၣ်အတၢ်မၤတခါဝံၤန့ၣ် တကြၢး အဝဲဒၣ် တကြၢးဆါအီၣ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ် တၢ်အီၣ်အတၢ်အိၣ်တၢ်ဆိး အတၢ်လီၢ်တၢ်ကျဲတဘၢဘၢညါဘၣ်မး ယအဲၣ်ဒိးတဲန့ၣ် မ့ၢ် NUG အဝဲသ့ၣ်တဖၣ်မ့ၢ်ကိးလီၤဝဲလၢ federal democracy န့ၣ် တလိၣ်ဖီၣ်ဝဲတၢ်စုကဝဲၤဘၣ်. ဘၣ်မနုၤတၢ်လၢ federal democracy န့ၣ်န့ၣ် မ့မ့ၢ်ဒၣ်ဒ်န့ၣ်တဖျၢၣ်န့ၣ်န့ၣ် အဝဲမ့ၢ်တသ့န့ၣ် ကပာ်ဖှိၣ်လီၤသး ကိးလီၤဝဲထံဖိကီၢ်ဖိသ့ၣ်တဖၣ် ကပာ်ဖှိၣ်လီၤသးဒီးန့ၣ် ကလဲၤဝဲသကိး မၤဝဲသကိးဒ်သိးသိး. ဘၣ်ဆၣ်က့ NUG စ့ၢ်ကီးန့ၣ် မ့မ့ၢ်ဒၣ်လၢအပှၤကလုာ် အခဲအပှၤကလုာ်ဒၣ်လဲာ် အတၢ်ပၠးထီဒါက့ၤအီၤလံ. အဃိသတးန့ၣ် ပယီၤသ့ၣ်တဖၣ်န့ၣ် သ့ၣ်တဖၣ်ခံကထြၢသၢကထြၢလံ. ဝဲပပှၤကညီန့ၣ် ပအိၣ်တီၢ်ဒၣ်ပကဘၣ်ပာ်ဖှိၣ်လီၤပသးလီၤ. အိၣ်တီၢ်ဒၣ်ပကဘၣ်က့ၤချုးကမျၢၢ်က့ၤတၢ်လၢ ပကလဲၤ ဖဲပလဲၤ အဒိအဆၢကတီၢ်န့ၣ် အဆၢကတီၢ်ခဲန့ၣ် ခီပညီန့ၣ်န့ၣ် လဲၤတၢ်ဒ်သိးလၢ ပလဲၤမၤလၢာ်ပဆၢကတီၢ်လၢ ပှၤအတၢ်ဂ့ၢ်တၢ်ကျိၤ ဝဲလၢပဆၢပကတီၢ် ပတၢ်ဂ့ၢ်တၢ်ကျိၤ ပတ focus ပတ focus လၢပတၢ်ဂ့ၢ်တၢ်ကျိၤလၢပကမၤဒ်လဲၣ်. KNU န့ၣ် အတၢ်ဟဲလီၤစၢၤလီၤသွဲၣ်န့ၣ် တၢ်မနုၤလဲၣ်. KNU န့ၣ်န့ၣ် မ့ၢ်ဝဲတၢ်အခီၣ်တဃာ်မနုၤလဲၣ်. KNU န့ၣ်န့ၣ် မ့ၢ်ဝဲကီၢ်သူလ့ၤအခီၣ်တဃာ် လၢကတူၢ်လီၤဝဲကီၢ်သူလ့ၤ လၢထံဖိကီၢ်ဖိသ့ၣ်တဖၣ် ကမၤန့ၢ်အိၣ်ဒီးထံသဘျ့ကီၢ်သဘျ့ လၢကီၢ်ခိၣ်ဘၣ်အူကၠံအတၢ်မံမီၢ်ဖးဒိၣ်လၢပာ်ထီၣ်ဝဲဃာ်ဝဲ. ဘၣ်ဆၣ်က့န့ၣ် ပခိၣ်ပနၢ်သ့ၣ်တဖၣ်အံၤန့ၣ်န့ၣ် ပဃဲဒ်လဲၣ် ဖီၣ်ဝဲ KNU အမံၤ ဒီး စိာ်ဝဲ KNU အနီၣ်တယၢ် ဒီး ဒီသဒၢအခီၣ် ဒီသဒၢသးဒီး KNU အသုးမုၢ်သံၣ်ဘိ ကီၢ်သူလ့ၤအသုးမုၢ်သံၣ်ဘိ ကီၢ်သူလ့ၤအနီၣ်တယၢ် ဒီး KNU အမံၤ ပခိၣ်ပနၢ်သ့ၣ်တဖၣ် သူက့ၤတၢ်သ့ၣ်တဖၣ် အဝဲန့ၣ်နီၢ်တခီတၢ်သ့ၣ်တဖၣ်အံၤန့ၣ် မတၤပာ်လဲၣ်န့ၣ် မ့ၢ်ဒၣ်ကီၢ်သူလ့ၤပာ်လီၤ. ပမ့ၢ်ကွၢ်က့ၤန့ၣ် independent ပာ်လီၤ တၢ်တရၢန့ၣ်န့ၣ် မ့ၢ် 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 အဂၤတမံၤဟီန့ၣ် ခံခါတခါန့ၣ် ယထံၣ်လၢ အဝဲသ့ၣ် မ့ၢ်လဲၤဝဲဒၣ်ဒ်သိးဒီး ဘၣ်အူကၠံ ပကီၢ်ခိၣ်စီၤဘၣ်အူကၠံအတၢ်လဲၤကျဲအသိးန့ၣ် တၢ်တုၤတခါလၢ အဝဲသ့ၣ်ဘၣ်ပျံၤဝဲန့ၣ် တုၤဘၣ်ယိၣ်ဝဲလၢ မ့ၢ်အီၤလဲၣ်ကမၤသံအီၤ ခံခါတခါန့ၣ် အမုၢ်ကျိၤဝဲၤကွာ်ဒီး အစံးဘှါယံၤန့ၣ် တအိၣ်လၢ ကန့ၢ်တၢ်ခွဲးတၢ်ယာ်လၢကမၤဝဲဆူညါအဂီၢ်တအိၣ်လၢၤဘၣ်အဃိန့ၣ် အဝဲသ့ၣ်န့ၣ် မၤယံာ်မၤနီၢ်လီၤအသး အဝဲသ့ၣ်လွဲကဒံလွဲကဒါ ဆီၣ်ကဒံဆီၣ်ကဒါ ထံဖိကီၢ်ဖိလၢကျဲလၢ လံၣ်ကဒါလံၣ်ကဒါလံၣ်ကဒံလံၣ်ကဒါယဲန့ၣ် မ့ၢ်ယအဲၣ်ဒိးတဲန့ၣ် မ့ၢ်လံၣ်ကဒံလံၣ်ကဒါမးန့ၣ် မ့ၢ်ဂ့ၤဒ်လဲၣ်န့ၣ်န့ၣ် ထံဖိကီၢ်ဖိအါဂၤန့ၣ်န့ၣ် ဘၣ်ဃးဒီးလၢ KNU အတၢ်လဲၤကျဲကဘၣ်လဲၤဝဲလၢ federal democracy န့ၣ်န့ၣ် အဝဲတပျးဝဲဘၣ်. အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တထံၣ်ဝဲ federal ပကလဲၤ independent အပျိၢ်ခိၣ်ဘၣ်. ထံဖိကီၢ်ဖိအါဂၤတနီၤနီၤန့ၣ်န့ၣ် ပမ့ၢ်ကွၢ်က့ၤန့ၣ် most of them မ့ၢ်နီၤ အ percent အါန့ၣ်န့ၣ် ဘၣ်ဃးဒီးဒၣ်လၢ တနီၤနီၤန့ၣ် ယမ့ၢ်ကွၢ်တဲက့ၤ ဘၣ်ဃးဒီးလၢတၢ်ထံၣ်ဒီး လၢထံတၢ်ဆွ့န့ၣ်န့ၣ် အခဲန့ၣ်န့ၣ် ဖဲမဟါကတနံၤ ပှၤဆှၢလီၤန့ၢ်ယၤလံာ်ဖိတဘ့ၣ် ပယီၤသုးမီၤစိရိၤကဟဲထၢဝဲသုးလီၤ လၢကညီ လၢထံတၢ်ဆွ့န့ၣ်န့ၣ် ပှၤဟ့ၣ်လီၤလံာ်ဒ် အဃိသတးန့ၣ် တနွံအတီၢ်ပူၤန့ၣ်န့ၣ် ပဃဲလၢ မိၢ်ပၢ်သ့ၣ်တဖၣ်န့ၣ် ကဘၣ်ဆှၢ ကဘၣ်မၢအဖိန့ၣ်န့ၣ် လဲၤစိာ်ဝဲအမှတ်ပုံတင် ပယီၤအမှတ်ပုံတင် ပယီၤအခိၣ်ဂီၤ ID ဒီးကဘၣ်လဲၤ စိာ်ဝဲဒီး ပကလဲၤ အိမ်ထောင်စုစာရင်း ဒီးကဘၣ်လဲၤလၢပယီၤအရူ ဝဲဒၣ်န့ၣ်န့ၣ် ကဘၣ်လဲၤတီၢ်လီၤ အသးလၢအသးအိၣ်ပှဲၤနံၣ်လဲၣ် ဒီးအသးပှဲၤလီၤလံ လၢ တခါန့ၣ်မ့ၢ်နီၤ ကကဲဝဲပယီၤသုး ပပှၤကညီထဲတၢ်ဘၣ်တၢ်ဖီၣ်ဆူၣ်ဖီၣ်ဆီးအီၤလံ မဟါကတနံၤလီၤ လီၤသးကညီၤ ပှၤလၢအတူၢ်တအိၣ်န့ၣ်န့ၣ် ပှၤလၢအတူၢ်မ့ၢ်အိၣ်ဒီး မ့ၢ်ပယီၤသုးမီၤစိရိၤမ့ၢ်တဲခီၣ်လၢ okay တဟ့ၣ်တူၢ်န့ၣ်န့ၣ် အဝဲန့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ပယီၤသုးမီၤစိရိၤ မ့ၢ်လဲၤခီၣ်ဝဲနတူၢ်သနာ်က့န့ၣ်န့ၣ် မ့ၢ်ဃ့နၤကလီၢ်ခီၣ်ဆံ နဘၣ်ဟ့ၣ်ကလီၢ်ခီၣ်ဆံလီၤ. မ့ၢ်ဃ့နၤကလီၢ် 100 နကဘၣ်ဟ့ၣ်ကလီၢ် 100 လီၤ. နဟ့ၣ်မ့ၢ်တန့ၢ်စ့ၢ်ကီးန့ၣ်န့ၣ် နကဘၣ်နုာ်လီၤတုၤလီၤ. အဃိသတးအဝဲပှၤကညီခိၣ်နၢ်သ့ၣ်တဖၣ်ကဘၣ်ထံၣ်ဒၣ်ဝဲန့ၣ် ခဲထံၣ်တၢ်စွ့န့ၣ်န့ၣ် ပှၤဖီၣ်သုးဒ်န့ၣ်န့ၣ် မိၢ်ပၢ်တနီၤနီၤန့ၣ်န့ၣ် ကညီမိၢ်ပၢ်တနီၤနီၤန့ၣ်န့ၣ် ယကနၣ်အသးကိၢ်ဒ်သိး အသးအမဲာ်ထံလီၤလီၤဘၣ်နီၤ ဘၣ်ဟီၣ်ဘၣ်ယဲ ဘၣ်ဘၣ်ယိၣ်တၢ် ထံဖိကီၢ်ဖိ ပှၤကညီဖိလၢထံတၢ်စွ့န့ၣ်န့ၣ် တဖီၣ်ပူၤကျိဘၣ် တနၢ်ပၢၢ်တၢ်မနုၤမးဘၣ် ပယီၤမ့ၢ်ဖီၣ်အီၤဒီးဘၣ်လဲၤဝဲလီၤ. လဲၤဝဲ လဲၤဖီၣ်ကျိ ပှၤဟ့ၣ်နၤ တၢ်မၤတၢ်သိၣ်လိ 4 လါလီၤ. ဒီးနမ့ၢ်လဲၤလၢထး နသံလၢထး, နမ့ၢ်လဲၤလၢလၣ် နသံလၢလၣ်လီၤ. အိၣ်ဒၣ်တၢ်သံကျဲတဘိလီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်လဲၤလၢကညီကီၢ် ပမ့ၢ် ပှၤကသ့ၣ်ညါနၤလၢနမ့ၢ်ကညီဧါ, နဘၣ်ကၤမတၤအကူကၤလဲၣ်, နဘၣ်ကူကၤဃာ်ပယီၤသုးမီၤစိရိၤအကူကၤ ကညီခိၣ်နၢ်သ့ၣ်တဖၣ်န့ၣ် ယအဲၣ်ဒိးထံၣ်ဒၣ်ဝဲန့ၣ် ဘၣ်ဆၣ်သနာ်က့န့ၣ် ကီၢ်ခိၣ်ဘၣ်အူကၠံ ထံၣ်ဒၣ်ဝဲန့ၣ် အမဲာ်ထံကလီၤ 100% လီၤ ကၠီသရၣ်ယတဲနၤ. ဘၣ်မနုၤဃိလၢယတဲလၢအမဲာ်ထံကလီၤ 100% လဲၣ်န့ၣ်န့ၣ် ကီၢ်ခိၣ်ဘၣ်အူကၠံအမဲာ်ထံကလီၤလဲၣ်န့ၣ် မ့ၢ် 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 မ့ၢ်. ပှၤကညီဖိလၢထံတၢ်စုဖိသ့ၣ်တဖၣ်လီၤတၢ်ကညီ အဝဲဒၣ် တၢ်တခါအံၤန့ၣ် ခဲအံၤန့ၣ် အဝဲဒၣ် KNU ခိၣ်နၢ်သ့ၣ်တဖၣ်အံၤ မ့ၢ်ကြၢးထံၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ရှဲရှဲပျီပျီမး ဒီးပာ်ဖျါထီၣ်စ့ၢ်ကီး တၢ်လၢအထီဒါလိာ်သးဒီး အဝဲသ့ၣ်မ့ၢ်လဲၤဝဲလၢ federal democracy သပှၢ်ကတၢၢ်န့ၣ် တၢ်ဂ့ၢ်တခါဝံၤ အဝဲသ့ၣ်တီၣ်ဖျါဒီးထုးဖျါထီၣ်ဝဲ ကဘၣ်ယူၤဒံး ဖးယူၤဒံး မ့ၢ်လဲၤဝဲလၢ federal democracy သနာ်က့န့ၣ် အခဲခဲ NUG န့ၣ် တၢ်တဘီအဟီၣ်ခိၣ်ကဝီၤကအိၣ်တအိၣ်ဘၣ်. ကလဲၤဝဲန့ၣ် အဟီၣ်ခိၣ်ကဝီၤတအိၣ်ဘၣ်. တမ့ၢ်လၢကညီဖိကိးဂၤဒဲးစ့ၢ်ကီး တူၢ်လိာ်ဝဲလၢ federal democracy ဝဲဘၣ်. အဃိသတးဝဲန့ၣ် ပလဲၤမၤလၢပဆၢကတီၢ်ဒ်န့ၣ်န့ၣ် ပပှၤကညီဖိလၢထံတၢ်စုသ့ၣ်တဖၣ်န့ၣ် အခဲဘၣ်ဃုာ်မှံဟးဖျိး အဟီၣ်ခိၣ် ဖဲနာ်က့ၤအဆၢကတီၢ်န့ၣ်န့ၣ် ကညီဖိတနီၤနီၤန့ၣ်န့ၣ် ဘၣ်သံနီၤ သံအဟီၣ်ခိၣ်ကပံာ် ပယီၤသ့က့ၤလီၤ. တနီၤနီၤန့ၣ်န့ၣ် အိၣ်တၢ်လီၢ်တအိၣ်လၢၤဘၣ် ဘၣ်ဟဲက့ၤဃ့ၢ်တုၤလီၤအသးလၢထံတၢ်စု တုၤလီၤအသးလၢ ဝဲပအိၣ်တၢ်လၢ ပကလဲၤလၢ ကုန်းတခီဒီးနီၤ ပအိၣ်တၢ်လၢ ကုန်းတခီ လမ်းတခီန့ၣ် အဝဲမ့ၢ်တဟဲက့ၤတုၤလီၤတၢ်လၢတကးဒံးဘၣ် တၢ်လီၢ်တအိၣ်န့ၣ် ဘၣ်က့ၤ ဘၣ်လဲၤလီၤဃံၤဆူ တခါန့ၣ် တနင်္သာရီတိုင်း ဆူနယ်စပ် တနီၤနီၤန့ၣ် ဃ့ၢ်ဖျိးတုၤဆူ refugee ပပှၤကညီဘၣ်ဃ့ၢ်ဖျိးဒ်န့ၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ်န့ၣ် တဂုာ်ကျဲးစၢးဝဲလၢ ကလဲၤထံၣ်လီၤအသးဒီးအပှၤကလုာ်လၢထံတၢ်စု က့ၤတူၢ်လီၤဝဲ ကက့ၤပာ်ဖျါလီၤအသး ထံတၢ်စုနလဲၤသံကွၢ် မ့ၢ်တူစ့ၢ်ကီးတသ့ၣ်ညါ ခွဲးဆူဝဲတသ့ၣ်ညါ အဒိၣ်အါန့ၣ်လဲၤသံကွၢ် တီတီနံၤန့ၣ် ကညီခိၣ်နၢ်န့ၣ် သုသ့ၣ်ညါန့ၣ် တသ့ၣ်ညါဝဲဘၣ်. ထံတၢ်စုတနီၤနီၤတၢ်လီၢ်ဒၣ်လဲာ်န့ၣ် ပယီၤမၤ ပယီၤသုး ပယီၤကလုာ်အိၣ်လၢာ်လံ. ကညီဖိတၢ်လီၢ်တနီၤနီၤဒၣ်လဲာ်န့ၣ် အိၣ်ထဲပယီၤလီၤ. ပကညီဖိတနီၤနီၤဒၣ်လဲာ်န့ၣ် ကတိၤက့ၤအကျိာ်ဘၣ်လၢၤဘၣ်. အဝဲ ခိၣ်နၢ်လၢနခိးထီၣ်ဝဲအမံၤတဖၣ်အံၤန့ၣ် ပမ့ၢ်တဲလၢ ယမ့ၢ်တဲတၢ်ကတိၤလၢဖုၣ်န့ၣ် တမ့ၢ်တၢ် ထံဖိကီၢ်ဖိကမျၢၢ်သ့ၣ်တဖၣ် ကညီဒီကလုာ်သ့ၣ်တဖၣ် သ့မၤပံၤအီၤလၢ ကဘၣ်ပှၤဂ့ၤကဘၣ်န့ၢ်ခိၣ်နၢ်အလီၢ်လီၤ. ပှၤတဂၤအံၤ ကဘၣ်န့ၢ်ခိၣ်နၢ်အလီၢ်လီၤ. တမ့ၢ်ဘၣ်မး. ယနၢ်ပၢၢ်လၢ အဝဲသ့ၣ်သ့ၣ်တဖၣ်န့ၣ် 18 ဂၤဒီး အဂၤ 20 ဝံၤဒီး အဝဲသ့ၣ်ရွေးထုတ်လီၤဒၣ်အသးဒီးဝဲ ဒီးအဒူၣ်ဖိထၢဖိသ့ၣ် အဃိသတး အဃိသတးန့ၣ် ခဲန့ၣ်န့ၣ် right leader န့ၣ်န့ၣ် ကီၢ်သူလ့ၤပူၤန့ၣ်တအိၣ်ဒံးဘၣ် right leader တအိၣ်ဒံးဘၣ်. အခဲပှၤကဂဲၤဆၢထၢၣ်ဒ်သိးလၢ အဖိနၢၤဒါစ့ၢ်ကီးန့ၣ် နပှၤဆီၣ်သနံးအီၤ ပှၤဝဲန့ၣ် တမ့ၢ်လၢပထံၣ်ဝဲဖိနၢၤဒါန့ၣ်န့ၣ်ဂ့ၤ ဖိနၢၤဒါ KTLA န့ၣ် လဲၤတၢ်ဘၣ် တမ့ၢ်ပထံၣ်ဒ်န့ၣ်ဘၣ်. ပလိၣ်ဘၣ်ဝဲခိၣ်နၢ်လၢအကိးသတြီလီၤဝဲကီၢ်သူလ့ၤ ဘၣ်မနုၤန့ၣ် ပသ့ၣ်ညါဃာ် ပကညီအထံအကီၢ်န့ၣ်မ့ၢ်ဒၣ်ကီၢ်သူလ့ၤလီၤ. ပကညီအထံအကီၢ်တမ့ၢ်ကီၢ်ပယီၤ ဘၣ်, ဒီးပကညီခိၣ်နၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤ ကီၢ်သူလ့ၤလီၤ, ကဘၣ်မ့ၢ်ဒၣ်ကီၢ်သူလ့ၤခိၣ်နၢ်လီၤ. ကီၢ်သူလ့ၤအပဒိၣ်, ဘၣ်ဆၣ်ကန့ၣ်ခိၣ်နၢ်သ့ၣ်တဖၣ်န့ၣ် မ့ၢ်မၤဒၣ်ဒ်န့ၣ်န့ၣ် ယဲယတမ့ၢ်ပှၤတဂၤလၢဘၣ်ဃ့ၢ်မှံဟးဖျိးသုဒၣ်လဲာ်န့ၣ်န့ၣ် ယဟံၣ်ယဃီတ ယတမ့ၢ်ပှၤဒ်န့ၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ယထံၣ်ဘၣ်ယကညီဖိသ့ၣ်တဖၣ်န့ၣ် ဘၣ်တူၢ်တၢ်လၢပှၢ်လၢ်ကျါတနီၤနီၤန့ၣ်န့ၣ် တုၤဒၣ်လဲာ်န့ၣ်န့ၣ် လီၤတၢ်ဘၣ်ဒိကၠီသရၣ် ယကတဲဒၣ်တၢ်ကတိၤဒၣ်လဲာ် ယချုးသ့ၣ်ညါ, ယကချုးတဲတၢ်ကတိၤလၢပကတဲဒ်လဲၣ် အလီၤသးကညီၤန့ၢ်ဒံး တၢ်လၢယထံၣ်လၢယမဲာ်ချံန့ၣ်န့ၣ် ယချုးတၢ်ကတိၤတဘၣ်လၢၤဘၣ်. တၢ်တခါဝံၤန့ၣ် ယအဲၣ်ဒိးတဲဒ်လီၤယဲ, ပကညီဖိတနီၤလၢဘၣ်ဃ့ၢ်မှံတိဖျိးလၢ ဒ်န့ၣ်တဖၣ်န့ၣ် တၢ်တခါ တၢ်လၢတဒိးန့ၢ်ဘၣ်ဝဲဘၣ် တၢ်ဆူးတၢ်ဆါအဖီခိၣ်တနီၤန့ၣ် ဘၣ်သံခီလီယဲန့ၣ်လီၤ. ခံ မိၢ်ဒၢဖိဆံးသ့ၣ်တဖၣ်န့ၣ် လၢမံခိၣ်သူၣ်လၢ်န့ၣ် ဘၣ်လဲၤခီလီလီလီၤ. အသးသမူသ့ၣ်တဖၣ် ဘၣ်ဟးမၤခီလီလီၤဝဲလၢ တၢ်ခီလီကလီအိၣ်လၢအါတကါဒံးဘၣ် ဖိဒံဖိသၣ်သ့ၣ်တဖၣ် အိၣ်ဒံးဒီဒူၣ်ဒီထၢလီၤ. ဘၣ်ဆၣ်န့ၣ် ယအဲၣ်ဒိးတဲ KNU ခိၣ်နၢ်သ့ၣ်တဖၣ်န့ၣ် တထံၣ်တၢ်ဂ့ၤသ့ၣ်နီတဘျီဘၣ်. အိၣ်ဒၣ် တစဲးတမှဲလၢ အဝဲဒၣ်ပမ့ၢ်တဲန့ၣ်လၢ guide ပှၤလၢ ဟဲဒီးမၤစၢၤတၢ်လၢတၢ်ကဆိးကတ့ၢ် လၢတၢ်ဆီၣ်ထွဲမၤစၢၤက့ၤတၢ်လၢ organization organization လီၤ. မ့မ့ၢ်လၢအဝဲသ့ၣ်န့ၣ် တထံၣ်လၢ အကလဲၤလီၣ်ဖျါတၢ်အခိၣ်သးဃံ လံာ်တကျိၤ လံာ်တကျိၤ အိၣ်တဲတဲတၢ်တၢ်ဃိလီၤမး လၢန့ၣ်တတီၢ်ဖိတတီၢ်ဖိသနာ်က့လၢပှၤဘၣ်ကီဘၣ်ခဲဒ်န့ၣ်အကျါသ့ၣ်တဖၣ်န့ၣ် ယတထံၣ်လၢအဝဲသ့ၣ်လဲၤတုၤကျီနီတဘျီဘၣ်. အဃိသတးဘၣ် ပှၤသ့ၣ်တဖၣ်အံၤန့ၣ်န့ၣ် ပကတဲဒ်လဲၣ် ကီၢ်ခိၣ်ပၢ်အူကၠံ ပိာ်လီၤန့ၢ်အီၤကျဲန့ၣ်န့ၣ် ပှၤသ့ၣ်တဖၣ် ခိၣ်နၢ်သ့ၣ်တဖၣ်အံၤန့ၣ်န့ၣ် တပာ်ကဲဝဲဘၣ်. ဒီးပကတဲလဲၣ် ကီၢ်ခိၣ်ပၢ်အူကၠံအတၢ်မုၢ်လၢ်သးလီန့ၣ် အဝဲသ့ၣ်တဖၣ်တချုးထံၣ်ဝဲဘၣ်. အဝဲမ့ၢ်သ့ၣ်ဖံးန့ၢ်ဝဲဒၣ်ဖဲကီၢ်ခိၣ်ပၢ်အူကၠံ အတၢ်ကတိၤဖဲအပိာ်ယၢ်လီၤဘၣ်နီၤ ဖဲတၢ်ဖီခိၣ်ဒီးန့ၣ်န့ၣ် အဃိသတးဒီးလၢ ပကနၣ်ဒီး ပကနၣ်မုာ် ပထံၣ်ဒီးဖျါဃံဖျါလၤထဲန့ၣ်လီၤလီၤ. ဘၣ်ဆၣ်သနာ်က့န့ၣ် လၢအက့ၢ်အစီန့ၣ် အဝဲသ့ၣ်တဖၣ်တပာ်ဖျါလီၤန့ၢ်ပှၤကညီဖိဘၣ်. တတူၢ်လီၤန့ၢ်န့ၢ်ပှၤကညီဖိစ့ၢ်ကီးဘၣ်. အဝဲန့ၣ်န့ၣ်မ့ၢ်ခိၣ်နၢ်သ့ၣ်တဖၣ်လၢ ပကတဲဒ်လဲၣ် ဖျါလီၤရၢၢ်လၢ ကညီဖိလိၣ်ဆၢဝဲကီၢ်သူလ့ၤတဘ့ၣ်ဘၣ်နီၤ. အမဲာ်ညါ ဒီးခဲန့ၣ်န့ၣ်န့ၣ် ပကညီဖိန့ၣ်န့ၣ် ပသ့ၣ်ညါလၢကီၢ်သူလ့ၤတဘ့ၣ်အံၤန့ၣ်န့ၣ် ပလိၣ်ဆၢ ပလိၣ်ဘၣ်ဝဲ ပကတူၢ်လိာ်ကီၢ်သူလ့ၤတဘ့ၣ်န့ၣ် ပကဘၣ်ပာ်ဖျါလီၤပသး ဒ်ပမ့ၢ်ဝဲကီၢ်သူလ့ၤထံဖိကီၢ်ဖိ ကညီဖိ အဝဲန့ၣ်ပလိၣ်ဝဲကညီအ population အန့ၣ်န့ၣ် ပကလဲၤ ခိၣ်နၢ်သ့ၣ်တဖၣ်ကလဲၤဝဲဒၣ်ဝဲ အကျဲလၢအကစၢ်ကလဲၤဒၣ်ဝဲ ဒ်အဝဲသ့ၣ်တဖၣ်အတၢ်ဆိကမိၣ်ဆှၢအီၤန့ၣ် ကလဲၤဒၣ်ဝဲ ပပျဲအီၤ ကလဲၤဒၣ်ဝဲ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ ကလဲၤဝဲလၢအ federal democracy န့ၣ်န့ၣ် မုၢ်တနံၤန့ၣ် ကဘၣ်စ့ တောင်းပန် တၢ်ဒ်သိး ကဘၣ်စ့ ပကလဲၤ ဃ့ပီၢ်ယၢ်လီၤက့ၤဒၣ်အသးဒ်သိး ဟၣ်ဒၣ်သးမှံလီၤ. အဆၢကတီၢ်မ့ၢ်ဘၣ်န့ၣ်န့ၣ် ကဘၣ်စ့ တၢ်လၢ federal အကျဲန့ၣ်န့ၣ် တမ့ၢ်ပှၤကညီထံတဘျ့ကီၢ်တဘျ့လၢဝဲပပှၤကညီသ့ၣ်တဖၣ် ပလိၣ်ဆဲးဘၣ်. ပတမိၣ်န့ၢ်တၢ်လီၤဘၣ်. လၢညါခါ 1947 ဒီးနီၤ 47 နီၤ ပ 48 ပကညီဖိသ့ၣ်တဖၣ်န့ၣ်န့ၣ် မိၢ် ပှၤအဂၤ 4 ကလီၤဘျဲၣ် အန့ၣ်န့ၣ် ဟဲလီၤလၢ ရှမ်းပြည် ကညီလၢ ရှမ်းပြည် ယီၤ တောင်ပိုင်း ကညီယီၤခဲလၢာ်ခဲဆ့န့ၣ်န့ၣ် ထးခီလးခီခဲလၢာ်ခဲဆ့န့ၣ်န့ၣ် လဲၤထီၣ်လၢဝံၤတကူၣ် ဒီးဃ့ထီၣ်ဝဲလီၤ. ဖဲန့ၣ်န့ၣ် ပဘၣ်သ့ၣ်ညါလၢ ကညီဖိသ့ၣ်တဖၣ်န့ၣ် ကူထဲန့ၣ်ဒံး အခဲပကညီဖိသ့ၣ်တဖၣ်န့ၣ်န့ၣ် မ့ၢ်လၢတၢ်ဘံၣ်တၢ် ပယီၤ ပတၢ်ဘံၣ်တၢ်ဘၢလၢ ပကညီခိၣ်နၢ် ဒီးသုးတံၢ်သ့ၣ်တဖၣ် ပှၤကဘၣ်ကွၢ်ထွဲက့ၤပှၤ ပှၤကဘၣ်ခုကယာ်က့ၤပှၤန့ၣ်န့ၣ် တအိၣ်လၢၤဘၣ်အဃိသတးန့ၣ် ပကညီသ့ၣ်တဖၣ်န့ၣ် လီၤမုၢ်လီၤပြါ ဒီးပဘၣ်အိၣ်က့ၤတၢ်ဆီၣ်သနံးပှၤလၢပယီၤအတၢ်ဆီၣ်သနံးတနီၤနီၤ ဒီးပခိၣ်ပနၢ်လၢအခဲ လဲၤကျဲဒီးကွၢ်လိလီၤအသးဒ်သိးလၢနၤတဂၤဘၣ် ယၤတဂၤဘၣ်ဘျုး အတၢ်ဘၣ်ဘျုးဘၣ်ဆိၣ်ဂ့ၤအဃိသတးန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်စ့ဆီၣ်သနံးက့ၤအီၤလၢ ပကလဲၤ ထံကီၢ်တၢ်အိၣ်သးတခါအဖီခိၣ် အဝဲန့ၣ် ပစ့ဘၣ်က့ၤလၢမုၢ်မဆါတနံၤအံၤ ပကညီဖိန့ၣ်န့ၣ် လီၤသးကညီၤထဲလဲၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ထဲလဲၣ်ထဲလဲၣ်န့ၣ် ယအဲၣ်ဒိးကညီခိၣ်နၢ်သ့ၣ်တဖၣ်န့ၣ် အီၣ်လီၤမဲာ်စ့ဒီးကွၢ်ဝဲ ပအိၣ်လီၤဖးလီၤပသးဒ်ဘၣ်လံ ဘၣ်လံ နၤနဖီၣ်နစုနကဝဲယၤ ယဖီၣ်ယစုကဝဲယၤ ယအိၣ်ဒီးယလီၢ်ယလၤ နၤနအိၣ်ဒီးနလီၢ်နလၤ တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်မနုၤမးဘၣ် ပက့ၤစ့ၢ်ကီးပတဆီၣ်သနံးဘၣ်. မုၢ်တနံၤခဲအံၤန့ၣ်န့ၣ် ပကဘၣ်စ့ပာ်ဖှိၣ်လီၤပသး လၢပှၤလၢအကလဲၤ federal democracy န့ၣ် ယတ ပကလဲၤ ယတမုၢ်လၢ်တၢ်အါအါစ့ၢ်ကီးဘၣ်. လၢပှၤကလဲၤ ကလဲၤ federal democracy န့ၣ် ကလဲၤဒၣ်ဝဲ. ဘၣ်ဆၣ်သနာ်က့န့ၣ်န့ၣ် ခိၣ်နၢ်ယသ့ၣ်ညါလၢကီၢ်သူလ့ၤထံကီၢ်ပူၤန့ၣ်န့ၣ် ခိၣ်နၢ်လၢအလိၣ်ဆဲးဝဲ independent အလိၣ်ဆဲးဝဲအတၢ်ပူၤဖျဲး self determination တၢ်ပၢလီၤသးအိၣ်. မ့မ့ၢ်ခိၣ်နၢ်ဒ်န့ၣ်အိၣ်န့ၣ်န့ၣ် ကဘၣ်ဖီၣ်လီၤသးစုဒီး ကညီဖိလၢအိၣ်လၢထံချၢကီၢ်ချၢ. ဘၣ်မနုၤလဲၣ် မ့မ့ၢ်ဒၣ်လၢတၢ်ခွဲးတၢ်ယာ်လၢပကမၤဒ်သိး ထံသဘျ့ကီၢ်သဘျ့အတၢ်လဲၤကျဲန့ၣ်န့ၣ် လၢကညီထံကီၢ်ပူၤန့ၣ်န့ၣ် ပမၤတသ့ဘၣ်. ဘၣ်မနုၤလဲၣ် ပခိၣ်ပနၢ်ဒၣ်လဲာ်န့ၣ်န့ၣ် တသးလီဝဲကီၢ်သူလ့ၤဘၣ်. အဃိသတးဒီးန့ၣ် ဝဲပကညီခိၣ်နၢ်လၢ ထံဖိကီၢ်ဖိလၢအိၣ်လၢထံလီၢ်ကီၢ်ချၢသ့ၣ်တဖၣ်န့ၣ် ထံချၢကီၢ်ချၢသ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢးဝဲ. ဘၣ်မနုၤလဲၣ်န့ၣ်န့ၣ် ပပှၤကညီအတၢ်စံၣ်စိၤတဲစိၤအကတၢၢ်တဘီလၢတဲဝဲလၢ မုၢ်တနံၤကဆီဝါကဟဲက့ၤလီၤ. ကဆီဝါန့ၣ်န့ၣ် ဖဲ 1927 ပှၤကညီအိၣ်ဒီးကဆီဝါ, ကဆီဝါဝဲန့ၣ်န့ၣ် ပှၤက့ၤဆီၣ်လီၤက့ၤလၢ London Zoo, London Zoo ဘၣ်နီၤ လၢပကလဲၤတၢ်ကွၢ်ကီအလီၢ်. ဖဲန့ၣ်န့ၣ် ကဆီန့ၣ်န့ၣ်က့ၤထီၣ်, ကဆီဝါန့ၣ်န့ၣ်က့ၤထီၣ်အမံၤလၢ ဖးဝါ, ကဆီဖးဝါန့ၣ်က့ၤထီၣ်, ကဆီဖးဝါန့ၣ်က့ၤထီၣ်ဒီးန့ၣ်န့ၣ် လဲၤထီၣ်လၢန့ၣ်ဒီးန့ၣ်န့ၣ် ပှၤဒီဖိပၢ်ခံဂၤန့ၣ်န့ၣ် ပှၤကညီဖိဒီဖိပၢ်ခံဂၤန့ၣ်န့ၣ် ပထံၣ်ဘၣ်ဝဲ လဲၤဒိတၢ်ဂီၤဒီးအကဆီဖိ လၢဖဲ 1926, 26 န့ၣ် ဒိဃာ်တၢ်ဂီၤ ဒီး 27 န့ၣ်န့ၣ် ပှၤက့ၤဆီၣ်ထီၣ်လၢ London ဝံၤဒီးန့ၣ် အဝဲသ့ၣ်တဖၣ်န့ၣ် မုၢ်တနံၤန့ၣ် ကဆီဝါန့ၣ်န့ၣ် ကဟဲက့ၤလီၤ, ကဟဲက့ၤလီၤဒီးကူၣ်လီၤဝါသၢဂၤဒဲးနီၤ. ယၤတဂၤယတၢ်ထံၣ်န့ၣ်န့ၣ် ကဆီဝါန့ၣ်န့ၣ် မ့ၢ်ဝဲ တၢ်ဃူတၢ်ဖိးဒီးတၢ်အီၣ်ကူၣ်အီပှဲၤလီၤ. အဃိသတးန့ၣ်န့ၣ် ပကညီခိၣ်နၢ် ပကညီဖိလၢအအိၣ်လၢ ပသ့ၣ်ညါလီၤပသးလၢကညီဖိ ပအိၣ်ဖျဲၣ်လီၤလၢကီၢ်သူလ့ၤကိးဂၤဒဲးန့ၣ် ပအိၣ်လၢထံဂၤကီၢ်ဂၤန့ၣ်န့ၣ် မ့ၢ်ဝဲတၢ်အီၣ်ကူၣ်အီပှဲၤ ဒီးတၢ်ဟဲက့ၤမၤက့ၤတၢ်ဃူတၢ်ဖိးလၢပပှၤကလုာ်လၢအခဲန့ၣ်န့ၣ် ထံလီၢ်ကီၢ်ပူၤတဘ့ၣ်အံၤပူၤလီၤ. အဃိသတးန့ၣ်န့ၣ် တဘၣ်သူၣ်ဆံးသးဆံးတဂ့ၤ, တမ့ၢ်လၢကဆီဝါကဟဲက့ၤက့ၤဒ်သိးလၢကဆီတဒုဘၣ်. တၢ်လၢကဆီဝါအခီပညီစံးတၢ်န့ၣ် မ့ၢ်ဝဲတၢ်အီၣ်ကူၣ်အီပှဲၤဒီး တၢ်ဃူတၢ်ဖိးလီၤ. အဃိသတးပကညီဖိလၢ ဟးဖျိး ဘၣ်ဟးဖျိးဒ်တၢ်ကီတၢ်ခဲ ဘၣ်ကီဘၣ်ခဲအသိးမ့ၢ်ဂ့ၤ, ဒီးလဲၤဝဲလၢအတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ပအိၣ်လၢထံဂၤကီၢ်ဂၤန့ၣ်န့ၣ် ပကဂုာ်ကျဲးစၢးပာ်ဖှိၣ်လီၤပသး ဝံၤဒီးန့ၣ်န့ၣ် မုၢ်တနံၤန့ၣ်န့ၣ် ပကဟဲက့ၤလီၤဒ် တၢ်စံၣ်စိၤတဲစိၤအိၣ်ထီၣ်လၢ ကလၤဝါသၢဂၤခဲက့ၤ ဘၣ်မနုၤန့ၣ် တၢ်လၢ ကလၤဝါန့ၣ်န့ၣ် တမ့ၢ်လၢကလၤဝါလၢပကိးလၢ London ကလၤဝါမ့ၢ်ဂ့ၤ, ကလၤဝါလၢပကလဲၤ origin ဟဲလၢပှၤကညီကလၤဝါဘၣ်. ဘၣ်မနုၤန့ၣ် ပှၤကညီဖိလၢထံဂၤကီၢ်ဂၤ လဲၤထီၣ်အိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် ကဟဲက့ၤလီၤဒီးတၢ်ကူၣ်ဘၣ်ကူၣ်သ့လီၤ. အဃိသတးဖဲဒ်သိးဒီးပဖု သမ့ၣ်ထိအဲၣ်ဒိးထံၣ်ဘၣ်ဝဲ ကညီဖိသ့ၣ်တဖၣ်န့ၣ် ကဟဲက့ၤလီၤ အဲၣ်ဒိးဟဲက့ၤ ခဲလၢ ကဘၣ်ဟဲက့ၤတဟဲက့ၤလီၤဘၣ် ဆၢကတီၢ်တဘၣ်ဒံးဘၣ်. သုတလဲၤလၢထံသဘျ့ကီၢ်သဘျ့န့ၣ်န့ၣ် မတၤမးတဟဲက့ၤလီၤဘၣ်. ပှၤဟဲက့ၤလီၤ ပှၤကဘၣ်ဖီၣ်လီၤကျိ ပှၤကဘၣ်လဲၤမံလၢသပှီၢ်ကျါ ပှၤကဘၣ်လဲၤခီၣ်အ့ၣ်ပှၤအသးဒီး တၢ်သူ တၢ်ဃၣ်န့ၣ် မတၤမးတမၤဘၣ်. ပှၤကခိးကွၢ်သု, သုမ့ၢ်မၤဝဲထံသဘျ့ကီၢ်သဘျ့န့ၣ်န့ၣ် ပှၤကညီဖိကဟဲက့ၤလီၤ အိၣ်ဒီးတၢ်လီၢ်တၢ်လၤ ကဟဲက့ၤ မၤန့ၢ်က့ၤကညီထံကီၢ်ဒ်သိးပကီၢ်ခိၣ်ပာ်ဝဲက့ၤပာ်တီၢ်ဃာ်လီၤ. ယၤတဂၤဒ်ထံၣ်ဒ်န့ၣ်လီၤ. မ့ၢ်လီၤ, အဝဲ လၢတၢ်ဂ့ၢ်အဖီခိၣ်န့ၣ် ယအဲၣ်ဒိးတဲဝဲဒၣ်ကညီဖိလၢအလဲၤတုၤဆူကီၢ်သၢဘ့ၣ်တဘ့ၣ်, ဒီးကညီဖိလၢ အိၣ်ဖဲ လၢ ကီၢ်ခံဘ့ၣ်တဘ့ၣ်, ကီၢ်ခံဘ့ၣ်တဘ့ၣ်န့ၣ် အါတက့ၢ်န့ၣ် အဝဲပာ်ဖျါထီၣ်ဝဲဒၣ် ကီၢ်သူလ့ၤ ကီၢ်သူလ့ၤလီၤ ကီၢ်သူလ့ၤလီၤ. အဃိန့ၣ် မုၢ်တနံၤ ယိၤကီးဒၣ်လဲာ်န့ၣ်န့ၣ်အိၣ် ပကညီဖိ တသးပ့ၤနီၣ်အတၢ်စံၣ်စိၤတဲစိၤဘၣ်. အဃိန့ၣ် တနံၤန့ၣ် ပကထံၣ်ဘၣ်တၢ်ဃူတၢ်ဖိးလီၤ. ခဲခဲအံၤန့ၣ် ပကဘၣ်အိၣ်ကတီၤပသး, ကတီၤပသး တဂၤလၢပနုာ်ဒၣ်ဝဲ တဂၤလၢပလီၢ်ပကျဲဒၣ်ဝဲ အဝဲ ဒီးတဟ့ၣ်ဂံၢ်ဟ့ၣ်ဘါဝဲဒၣ် ဘၣ်ဃးဒီးပထံဖိ ပထံပကညီဖိ ဒီဒူၣ်ဒီထၢခဲလၢာ်ကဆ့လီၤ. မ့ၢ်န့ၣ်န့ၣ် ပကမၤကတၢၢ်က့ၤပ live ဖိဝဲဘၣ်နီၤ. မ့ၢ်မ့ၢ်မ့ၢ် တၢ်ဘျုး. တၢ်ကတိၤဟ့ၣ်ဂံၢ်ဟ့ၣ်ဘါလၢယကတဲက့ၤ တၢ်ကတိၤလၢအကတၢၢ်န့ၣ်န့ၣ် ပတၢ်ကတိၤလၢမုၢ်မဆါတနံၤအံၤ ဒီးတနၣ်ရံၣ်အံၤ ယတဲန့ၣ်န့ၣ် မ့ၢ်ဒၣ် လၢၢ်တဖိလၢတဖျၢၣ်လၢယဖီၣ်လၢယစုပူၤအံၤလီၤ. လၢၢ်ဖိတဖျၢၣ်လၢယဖီၣ်လၢယစုပူၤအံၤန့ၣ်န့ၣ် ယကလဲၤတ့ၢ်လီၤလၢပီၣ်လဲၣ်ပူၤ ယလဲၤတ့ၢ်လီၤလၢပီၣ်လဲၣ်ပူၤန့ၣ်န့ၣ် ယသ့ၣ်ညါအလၢတထီၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ပကညီဖိလၢအအိၣ်လၢဟီၣ်ခိၣ်ဒီဘ့ၣ်ညါ နၤနလၢၢ် ယၤယလၢၢ် ပကဖီၣ်လီၤ ပကလဲၤကွံာ်ဒီးလၢပီၣ်လဲၣ်ပူၤ အလၢတထီၣ်န့ၣ်န့ၣ် ပတမၢလီၤတအိၣ်ဘၣ်. အလၢကဘၣ်ထီၣ်ဖးဒိၣ်. အဃိသတးန့ၣ်န့ၣ် ပကညီဖိခဲလၢာ် ပကပာ်ဖှိၣ်လီၤပသး လၢပပှၤကလုာ်အဂီၢ် လၢပထံပကီၢ်အဂီၢ် ဘျုးဒိၣ်မး, ယွၤဆိၣ်ဂ့ၤကိးဂၤဒဲး, မ့ၢ်ကၠီ, တၢ်ဘျုးနီၤ, ယွၤဆိၣ်ဂ့ၤနီၤ, bye. Bye.